ပပုၢ်သရၣ် Cyrus ဒီးပပုၢ်သရၣ်စံလွဲသ့ၣ်တဖၣ် အဝဲသ့ၣ်ကတီခိၣ်ရိၣ်မဲန့ၢ်ပှၤလၢတၢ်သးဝံၣ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် လၢပပုၢ်သ့ၣ်တဖၣ် ဒီးယွၤအပှၤမုၣ်ကိးဒံးနီၢ်ဂၤဒဲး လၢကသးဝံၣ်စံးထီၣ်ပတြၢၤသုကစၢ်ယွၤအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဟါလၢအဂ့ၤကိးဂၤဒဲး, တၢ်ဆၢကတီၢ်, တၢ်အိၣ်သး, ဒီးနၣ်ရံၣ်သ့ၣ်တဖၣ် ကစၢ်ယွၤပာ်မူပှၤ ဒီးပမူဘၣ်အဃိဒီး အလီၢ်ဝဲဒၣ်လၢပကဘၣ်စံးထီၣ်ပတြၢၤအီၤန့ၣ်လီၤ. အဃိဒီး ပဝဲဒၣ်ယွၤအပှၤဂီၢ်မုၢ်ကိးဒံးနီၢ်ဂၤဒဲး ပကဂဲၤဆၢထၢၣ် ဒီးသးဝံၣ်စံးထီၣ်ပတြၢၤသကိးကစၢ်ယွၤ လၢတၢ်သးဝံၣ်သ့ၣ်တဖၣ်န့ၣ်လီၤ. တၢ်သးဝံၣ်အဆိကတၢၢ်တယုၢ် မ့ၢ်ဝဲဒၣ်တၢ်ဒိးစၢ်ယွၤန့ၣ်လီၤ. ပကဂဲၤဆၢထၢၣ်ကိးဒံးနီၢ်ဂၤဒဲး လၢပလီၢ် ဒီးပကသးဝံၣ်စံးထီၣ်ပတြၢၤသကိးကစၢ်ယွၤ. ကဲ ပကတဲသကိးပစုပူၤ, ပယကစၢ် ကမၢကမၣ်ယဲဒိၣ်မး, ယဆိကမိၣ်ထီၣ် လၢသုတၢ်မၤလီၤလး, စးလၢမူခိၣ် ဒုးနဲၣ်အတၢ်လၤကပီၤ ကလံၤဒီးလီၤ တဲဖျါနစိကမီၤ, ယသးယဲ, ယသးယဲဂၢၢ် သးဝံၣ်စံးပတြၢၤယွၤ, တၢ်ဒိးစၢ်ယွၤ, တၢ်ဒိးစၢ်ယွၤ, ယသးယဲဂၢၢ် သးဝံၣ်စံးပတြၢၤယွၤ, တၢ်ဒိးစၢ်ယွၤ, တၢ်ဒိးစၢ်ယွၤ. ယွၤတြၢၤလီၤအဖိသၣ်ဖိ လၢထူအလိၤ, တုၤတၢ်သံလၢယခိၣ် ကမၢကမၣ် လၢတၢ်အဲၣ်ယၤဒိၣ်ထဲအံၤ, စံးဘျုးတၢ်လၢ ဆိကမိၣ်ထီၣ်ယဲကိးနံၤ, ယသးယဲဂၢၢ် သးဝံၣ်စံးပတြၢၤယွၤ, တၢ်ဒိးစၢ်ယွၤ, တၢ်ဒိးစၢ်ယွၤ, ယသးယဲဂၢၢ် သးဝံၣ်စံးပတြၢၤယွၤ, တၢ်ဒိးစၢ်ယွၤ, ဒိးစၢ်ယွၤ, ယသးယဲၢ်ဂၢၢ် သးဝံၣ်စံးပတြၢၤယွၤ, တၢ်ဒိးစၢ်ယွၤ, တၢ်ဒိးစၢ်ယွၤ, ယသးယဲၢ်ဂၢၢ် သးဝံၣ်စံးပတြၢၤယွၤ, တၢ်ဒိးစၢ်ယွၤ, တၢ်ဒိးစၢ်ယွၤ, ယသးယဲၢ်ဂၢၢ် သးဝံၣ်စံးပတြၢၤယွၤ, တၢ်ဒိးစၢ်ယွၤ, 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 တၢ်ဒိးစၢ်ယွၤ. တၢ်သးဝံၣ်ခံတယုၢ် ခိၣ်တီမ့ၢ်ဝဲဒၣ်ယ့ၣ်ၡူးန့ၣ်လီၤ. ယ့ၣ်ၡူး, ယအဲၣ်ယ့ၣ်ၡူး, ယ့ၣ်ၡူး, အဲၣ်ဆိဝဲယၤ, ယ့ၣ်ၡူး, မ့ၢ်ယကစၢ်, ယ့ၣ်ၡူး, ယတၢ်မုၢ်လၢ်, ယ့ၣ်ၡူးဒုးနဲၣ်ပကျဲ, ယ့ၣ်ၡူး, ဒုးနဲၣ်ပကျဲ, ဆှၢဆူ တၢ်မုာ်ထူယိာ်, ယ့ၣ်ၡူး, ကွၢ်ထွဲဝဲပှၤ, ထီဘိလၢပကပၤ, တၢ်သမူပူၤ, တၢ်ဆိၣ်ဂ့ၤအိၣ်အါမး, ပဂံၢ်ဘါစၢ်, လၢပတၢ်တသ့ဘၣ်, ကစၢ်မ့ၢ်ဆှၢပသးအကျဲ, ပကပူၤဖျဲး တၢ်ပျံၤအလီၢ်. ယ့ၣ်ၡူးဒုးနဲၣ်ပကျဲ, ယ့ၣ်ၡူး, ဒုးနဲၣ်ပကျဲ, ဆှၢဆူ တၢ်မုာ်ထူယိာ်, ယ့ၣ်ၡူး, ကွၢ်ထွဲဝဲပှၤ, ထီဘိလၢပ ကပူၤဖျဲး တၢ်ပျံၤအလီၢ်. ယွၤကစၢ်ဧၢ, စံးဘျုးကစၢ်ဘျုးဖှိၣ်ဒိၣ်နီၢ်မး, တၢ်ကီတၢ်ခဲတၢ်ဃံးတၢ်စ့ၤ, ဒီးထံကီၢ်တၢ်အီၣ်တၢ်ဒ်သိးအံၤ, ဒီးပဘူၣ်ထီၣ်ဘါထီၣ်ဘၣ်ဒ်ကစၢ်ယွၤတကးဒံးဘၣ်, သးအိၣ်စံးထီၣ်ပတြၢၤဘၣ်ဒ်ကစၢ်ယွၤအဃိဒီး စံးဘျုးကစၢ်ဘျုးဖှိၣ်ဒိၣ်နီၢ်မးန့ၣ်လီၤ. ယွၤကစၢ်ဧၢ, ပတၢ်စံးထီၣ်ပတြၢၤတဘျီညါအံၤ, ကမ့ၢ်စ့ၢ်ကီးတၢ်ဘၣ်နသးကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပစံးထီၣ်ပတြၢၤနၤဝံၤအလီၢ်ခံ, ပကလဲၤဝဲဒၣ်ဆူပတၢ်ဘူၣ်တၢ်ဘါအတၢ်ကျဲၤန့ၣ်ဒီး, ကစၢ်ဧၢ, ပာ်လီၤဆိပတၢ်ရဲၣ်တၢ်ကျဲၤတခါဘၣ်တခါလၢကစၢ်စုပူၤ, ကလဲၤဘၣ်သးဘၣ်ဘျီးဘၣ်ဒါ, ဒီးနဖိခွါလၢကလုၢ်အီၣ်လုၢ်အီဝဲဒၣ်နကလုၢ်ကထါစီဆှံသ့ၣ်တဖၣ်, တၢ်ခဲလၢာ်ကမ့ၢ်တၢ်ဟဲခီဖျိလၢနၤ, ဒီးကကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပှၤလၢဟဲဒီးဒိကနၣ်တၢ်ဖိကရံၣ်နီၢ်ဂၤဒဲးအဂီၢ်, ဒီးယွၤကစၢ်ဧၢ, တၢ်ဃ့သ့ၣ်တဖၣ်လၢကထီၣ်ဆူနအိၣ်, ကမ့ၢ်စ့ၢ်ကီးတၢ်ဘၣ်နသး ဒီးနကမၤလၢပှဲၤဘၣ်န့ၣ်တက့ၢ်. ပာ်လီၤစ့ၢ်ကီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ စဲးဖီကဟၣ်သ့ၣ်တဖၣ်ခဲလၢာ်လၢနစုပူၤ, လၢခရံာ်မံၤအဃိ ပာ်လီၤက့ၤတၢ်ဆၢကတီၢ်သ့ၣ်တဖၣ်လၢနစုပူၤလီၤ ယွၤကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. အဆိပကရူၢ်သကိးပကျဲးစၢးကရၢမိၢ်ထူၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤလၢပဝဲကိးဂၤဒဲးအဂီၢ် ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 288, ထါအသီ 288, ဆူတၢ်လ့ပစီဟ့ၣ်သးတဂ့ၤ, ဆူတၢ်လ့ပစီဟ့ၣ်သးတဂ့ၤ အိၣ်ဝဲဒၣ်သၢဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးစ့ၢ်ကီးန့ၣ်တက့ၢ်. ဆူတၢ်လ့ပစီန့ၣ် ဟ့ၣ်သးန့ၣ်တဂ့ၤ, ကိးဘျီနမၤနၢၤတၢ် မၤဆူၣ်ထီၣ်နၤစ့, ဂုၤဒုးတၢ်စုဆူၣ်တၢ် တၢ်သးအၢမၤဃၣ်, ကွၢ်ဃီၤဆူယ့ၣ်ၡူးအိၣ် ကမၤစၢၤက့ၤနၤ, ဃ့ကစၢ်ယ့ၣ်ၡူးမၤစၢၤနၤ, မၤဆူၣ်ထီၣ်အံးကွၢ်က့ၤနၤ, လၢသးအိၣ်ကအိၣ်ပိာ်နၤ, ဒုးမၤနၢၤနၤသပှၢ် ဟးဆှဲးသိအအၢန့ၣ် ပပျ့ၤန့ၣ်တက့ၢ်. ယွၤမ့ၢ်ပာ်စီဆှံအီၤ ကလီၤပှ့ၤတဂ့ၤ. ပာ်လီၤနသးလီၤတံၢ် မၤဝဲပှၤကိးဂၤ, ကွၢ်ဃီၤဆူယ့ၣ်ၡူးအိၣ် ကမၤစၢၤက့ၤနၤ, ဃ့ကစၢ်ယ့ၣ်ၡူးမၤစၢၤနၤ, မၤဆူၣ်ထီၣ်အံးကွၢ်က့ၤနၤ, လၢသးအိၣ်ကအိၣ်ပိာ်နၤ, ဒုးမၤနၢၤနၤသပှၢ်. ပှၤလၢအမၤနၢၤတၢ် ယွၤဟ့ၣ်ခိၣ်သလုး, သးဟးဂီၤသနာ်က့ တၢ်နာ်ကမၤဆူ ယ့ၣ်ၡူးခီၣ်က့ၤပှၤ, ဒီးဟ့ၣ်ဂံၢ်ဟ့ၣ်ဘါ, ကွၢ်ဃီၤဆူယ့ၣ်ၡူးအိၣ် ကမၤစၢၤက့ၤနၤ, ဃ့ကစၢ်ယ့ၣ်ၡူးမၤစၢၤနၤ, မၤဆူၣ်ထီၣ်အံးကွၢ်က့ၤနၤ, လၢသးအိၣ်ကအိၣ်ပိာ်နၤ, ဒုးမၤနၢၤနၤသပှၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်လၢတီခိၣ်ရိၣ်မဲန့ၢ်ပှၤလၢတၢ်သးဝံၣ်ဒီးစံးဘျုးဘၣ်စ့ၢ်ကီး ပဒီပုၢ်ဝဲၢ်မုၣ်လၢဒ်န့ၢ်ပှၤတၢ်န့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤ ဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲ 1 ကရံၣ်သူး အဆၢဒိၣ် 10 အဆၢဖိ 12 ဒီး 13, 1 ကရံၣ်သူး အဆၢဒိၣ် 10 အဆၢဖိ 12 ဒီး 13, မၤသးဒ်န့ၣ်ဒီး ပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးအသူတလီၤဃံၤတဂ့ၤဒီး မ်အပလီၢ်အသးတက့ၢ်. တမ့ၢ်ဘၣ်သူဘၣ်တၢ်လ့ပစီလၢအတဘၣ်ဒံးဘၣ်ပှၤကညီဘၣ်, ဒီးယွၤမၤဝဲအကလုၢ်တီသသးဒီး တၢ်လ့ပစီလၢအစူၢ်ကဲၤဆိး လၢသူဒိးတကဲဘၣ်န့ၣ် တဒုးဒိးဘၣ်သူဘၣ်. မ့မ့ၢ်လၢတၢ်လ့ပစီအပူၤ ကမၤထီၣ်ကျဲဒ်သိး သုကပူၤဖျဲးလၢအီၤလီၤ. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဘိၣ်ထူ လၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲး, တၢ်ဘျုးလီၤ. အဆိယစံးဘျုးက့ၤ ပသရၣ်နီၢ်ကစၢ်ဒၣ်ဝဲ ဟ့ၣ်ယၤတၢ်ပျဲတၢ်ခွဲးတၢ်ယာ် လၢယကဆၢထၢၣ် ဒီးအိၣ်သကိးဒုးသ့ၣ်နီၣ်လိာ်သကိးပသးလၢယွၤပကစၢ်အကလုၢ်ကထါတၢ်မ့ၢ်တၢ်တီ တဘျီဃီ ယစံးဘျုးက့ၤကစၢ်ယွၤ လၢအဝဲပာ်မူယၤ လၢယတၢ်အိၣ်မူတၢ်လဲၤကျဲ မ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်နာ်သက့ဒီး ပတတုၤလၢတၢ်ဟးဂူာ်ဟးဂီၤတၢ်လီၤမုၢ်လီၤမၢ်ဘၣ်အဃိ, ယွၤမံၤကဘၣ်တၢ်စံးထီၣ်ပတြၢၤဒီးပာ်ဒိၣ်မၤလၤကပီၤဆိဃာ်န့ၣ်တက့ၢ်. ကတီၢ်ဒီးနၣ်ရံၣ်ခဲအံၤ ယွၤအကလုၢ်ကထါတၢ်မ့ၢ်တၢ်တီလၢပဒုးသ့ၣ်နီၣ်ထီၣ်လိာ်ပသးန့ၣ် ဒ်ပှၤပၢၤလီၢ်ဆ့ၣ်နီၤဖးတ့ၢ်ဝဲအသိးန့ၣ်လီၤ. မၤသးဒ်န့ၣ်ဒီး ပှၤလၢအဆိကမိၣ်လၢအအိၣ်ဆၢထၢၣ်န့ၣ် ဒ်သိးအသုတလီၤဃံၤတဂ့ၤဒီး မ်အပလီၢ်အသးတက့ၢ်. တမ့ၢ်ဘၣ်သုဘၣ်တၢ်လ့ပစီလၢတဘၣ်ဒံးဘၣ်ပှၤကညီဘၣ်, ဒီးယွၤမၤဝဲအကလုၢ်တီသတးဒီးတၢ်လ့ပစီလၢအစူၢ်ကဲၤဆိး လၢသုဒိးတကဲဘၣ်န့ၣ် တဒုးဒိးဘၣ်သုဘၣ်. မ့မ့ၢ်တၢ်လ့ပစီအပူၤ ကမၤထီၣ်ကျဲဒ်သိးသုကပူၤဖျဲးလၢအီၤလီၤ. ပသ့ၣ်နီၣ်ထီၣ်က့ၤ လံာ်မးသဲအဆၢဒိၣ် 4, လံာ်မးသဲအဆၢဒိၣ် 4, ပမ့ၢ်ဖးတုၤလၢအဆၢဖိ 10 န့ၣ် အဝဲဒုးသ့ၣ်နီၣ်ထီၣ်ပှၤလၢကစၢ်ခရံာ်အနီၢ်ကစၢ်ဒၣ်ဝဲ ဒုးတၢ်အီၣ်တၢ်အီအနံၣ် 40 အနၢ် 40, မုၣ်ကီၤလံၢ်လ့ပစီအီၤ, ဖဲအဝဲဒၣ်သးဝံၣ်အဆၢကတီၢ်န့ၣ် မုၣ်ကီၤလံၢ်သ့ၣ်ညါလၢအဟၢဖၢသးဝံၣ်လီၤ. ယမ့ၢ်မၢဒုးကဲထီၣ်လၢၢ် ယကဲထီၣ်လၢကိၣ်န့ၣ် အဝဲဒၣ်ကမၤထွဲဝဲလီၤ. နာ်သက့ဒီး ကစၢ်ခရံာ်အနီၢ်ကစၢ်ဒၣ်ဝဲတမၤထွဲဝဲဘၣ်. ဒီးဆၢကတီၢ်ကဒီးဆူ တၢ်သူၣ်ထီၣ်တၢ်လုၢ်ဟံၣ်အခိၣ်စိာ်အဖီခိၣ်ဒီး ဒုးနဲၣ်လီၤအီၤလၢခူလၢဝ့ၢ်သ့ၣ်တဖၣ် နမ့ၢ်စံၣ်လီၤဒီး ယွၤအကလုၢ်ကထါတၢ်မ့ၢ်တၢ်တီကတိၤတၢ်ဒီးနၤ, တဲဝဲဒၣ် ကလူးကဟံးဃာ်နၤ, ကစိာ်နၤလၢအစုလိၤ, နာ်သက့ဒီးကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် တမၤထွဲဘၣ်. တမၤထွဲဘၣ်. လၢခံဒီးအဝဲဆှၢထီၣ်ကဒီးဝဲဆူကစၢၢ်ဒီခိၣ် လၢအဝဲဒၣ် ကဒိးန့ၢ်ဘၣ်တၢ်စိတၢ်ကမီၤ ကဟ့ၣ်စိဟ့ၣ်ကမီၤဝဲလီၤ. နာ်သက့ဒီးကစၢ်ခရံာ်အနီၢ်ကစၢ်ဒၣ်ဝဲတတီၤလီၤကဒွံကျိာ်ဒီးဘါထီၣ်ဘၣ်. မ့မ့ၢ်တခီန့ၣ် လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ အဝဲဒၣ်စံးဆၢဝဲ ပဘၣ်ဘူၣ်ထီၣ်ဘါထီၣ်ထဲကစၢ်ယွၤတဂၤဧိၤန့ၣ်လီၤ. လၢတၢ်န့ၣ်အဃိသတးဒီး ပအိၣ်မူလၢခ့အခါမုၢ်မဆါတနံၤညါအံၤ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်နးတၢ်ဖှီၣ် တၢ်သုးလီၢ်သုးကျဲ တၢ်အီၣ်တၢ်အီတၢ်အိၣ်တၢ်ဆိးသ့ၣ်တဖၣ်န့ၣ် ပဆိကမိၣ်လၢယဂီၢ်န့ၣ်မ့ၢ်တၢ်အသီလီၤ. တဘၣ်ဒံးပှၤကညီဘၣ်. ဘၣ်ဆၣ်သနာ်က့ဒီးမိၢ်ပၢ်ဖံဖုသ့ၣ်တဖၣ်န့ၣ် တူၢ်ဘၣ်ဝဲလၢအပူၤကွံာ်အနံၣ် 70 အဘျဲၣ်လံၤလံနီၤ. နၤဒီးယၤသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒၣ်ခဲအံၤလီၤ. တမ့ၢ်လၢပတၢ်ကွၢ်ဆၢၣ်မဲာ်န့ၣ် တမ့ၢ်တၢ်အသီဘၣ်. ဒီးကစၢ်ယွၤအကလုၢ်ကထါစ့ၢ်ကီးန့ၣ် ပှၤလၢတဘၣ်ဒံးဘၣ်တၢ်လ့ပစီတၢ်ကွၢ်ဆၢၣ်မဲာ်ဒ်သိးအံၤန့ၣ် တဘၣ်ပှၤကညီန့ၣ်တအိၣ်နီတမံၤဘၣ်. အဃိသတးဒီးတၢ်လၢပယအဲၣ်ဒိးတဲလၢကတီၢ်ဒီးနၣ်ရံၣ်ခဲအံၤန့ၣ် တၢ်လၢပကဆိကမိၣ်သကိးအီၤတၢ်ဂ့ၢ်တၢတမံၤန့ၣ် ဘၣ်ထွဲဒီးတၢ်အီၣ်တၢ်အီန့ၣ်လီၤ. အပူၤကွံာ် 2 နွံ ယလဲၤလၢမိၢ်ခံ, ယတၢ်အိၣ်ဖှိၣ်ဖိ အမိၢ်တဲယၤဒ်လဲၣ်, နပျဲၢ်ကွၢ်လၢ်နကျဲ ကဘါယွၤ. ဒီးယတဲအီၤ သုကလဲၤကျဲလၢဖဲလဲၣ်, သုမ့ၢ်လဲၤကျဲလၢချၢၣ်လၢ်န့ၣ် ပှၤတဲချၢၣ်လၢ်ကျဲကီဒိၣ်မး, ယတလဲၤဘၣ်. အါ သရၣ် နလဲၤလၢလွဲၢ်ကီၢ်ကျဲန့ၣ် နလဲၤတုၤ Priscilla နဟးထီၣ်ကျဲဖဲန့ၣ် နက့ၤလီၤလၢ ထါလဲနနုာ်လီၤလၢနါဖဲဆူဖဲန့ၣ် ထူဆီ နက့ၤလီၤလၢ ခဲမုၢ်ဖၠူၣ်လၢဘၠၣ်မစၢၤအကၠိဖဲန့ၣ် နကျဲဂ့ၤလီၤ. လၢယတဝံခိၣ်ဒိၣ်ခံဃၢဘၣ်, ယတဲယသရၣ်မုၣ်ယဘၣ်လဲၤပိာ်ခံဧါ, ဒီးနသးလဲၤနလဲၤနီၤ. ဒီးယလဲၤလီၤ. ယလဲၤတၢ်လၢကျဲဒီး ပလဲၤတုၤလၢ Priscilla ဖဲန့ၣ် ပအီၣ်မ့ၤဂီၤခီလၢာ်ဘၣ်ခိၣ်, ဒီးပမံပပၢၢ်ထီၣ် အီၣ်မ့ၤအီထံဝံၤဒီးပလဲၤတၢ်လီၤ. ဘၣ်ဆၣ်တုၤမ့ၢ်ပလဲၤတၢ်ဆၢကတီၢ်န့ၣ် ပဒီပုၢ်ဝဲၢ်သ့ၣ်တဖၣ်တဲဝဲဒ်လဲၣ်, လၢဖဲန့ၣ်ကျဲတဘိန့ၣ် နလဲၤတသ့ဘၣ်, နကဘၣ်လဲၤလၢကျဲအဝဲအံၤတဘိလီၤ. ဖဲန့ၣ်တဘျီန့ၣ် ပမဲာ်တထံၣ်တၢ်နီတဂၤလၢၤဘၣ်, ပဟးဃုဂၤန့ၣ် တဂၤမးပတလဲၤဘူးကျဲအဝဲန့ၣ်ဘၣ်. ဒီးပှၤတဲပှၤလဲၤဖဲအံၤဒီးပလဲၤလီၤ. လဲၤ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  ကိးကရ့ၣ်ကျဲကတၢၢ်, ကစၢ်ဧၢ, ကွၢ်မၤအီၤ တဘျီညါအံၤဒ် ဘၣ်ထီၣ်ကစၢၢ်, ပဒီပုၢ်ဝဲၢ်တဆၢန့ၣ်တဲဝဲ, သုဟးသု စဲးကဲးအပၣ်ဆ့တအိၣ်ဝဲ, ပတဲအီၤတအိၣ်ဘၣ်. နတၢ်မ့ၢ်တအိၣ်ဒီးနလဲၤတသ့ဘၣ်. ဘၣ်ဆၣ်သနာ်က့ဒီး ယတဲကစၢ်ယွၤဧၢ, ပဒီပုၢ်ဝဲၢ်အိၣ်ဃုဂၤ, ပဟးဃုဂၤပိာ်မုၣ်ပၢ်တဂၤလီၤ. တၢ်ကီတၢ်ခဲမ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပကတိဖျိလီၤ. ပလဲၤလီၤ, ပလဲၤပထီၣ်ကစၢၢ်တဖျၢၣ် မၤသးနးဒိၣ်ထီၣ်တစဲး, ထီၣ်သီတဖျၢၣ် နးဒိၣ်ထီၣ်တစဲး မူခိၣ်န့ၣ်စူၤ ပလဲၤခံဖျၢၣ်သၢဖျၢၣ်တဖျၢၣ်ဘၣ်န့ၣ် ပမၤဒ်လဲၣ်နီၤ. ပစဲးကဲးထီၣ်တၢ်တန့ၢ်လၢၤဘၣ်, လံာ်မ့ၢ်ပီထီၣ်တၢ်တန့ၢ်ဘၣ်န့ၣ် ယလီၤပဲလၢကျဲကပၤ, ယသကိးဖိတဆၢန့ၣ် ဟဲနာ်က့လီၤတီၢ်, ဟဲတခိၣ်လီၤတီၢ်, ခံတခိၣ်လီၤတီၢ်, ပတဲလိာ်ပသးတလီၤဆီလၢၤဘၣ်. ပကဃုတၢ်ပူၤဖျဲးလီၤ. ပကွၢ်လၢကျဲကပိာ်ကပၤန့ၣ် တၢ်တအိၣ်တၢ်နီတမံၤဘၣ်. ဃဲၣ်တအိၣ်, ပီတူတအိၣ်, ဘီကစုတအိၣ်, တၢ်နီတမံၤဒီး တၢ်လၢပမၤသ့န့ၣ်မ့ၢ်တၢ်မနုၤလဲၣ်နီၤ. လၢစဲးကဲးအမဲာ်ညါန့ၣ် ပဆၢဒီးပျံၤခံဘိ, ဒီးလၢအလီၢ်ခံန့ၣ် ပဆီၣ်ခံဂၤ, ဒီးလၢထီၣ်စဲးကဲးဖီခိၣ်တဂၤန့ၣ် ဆၢတကျုာ်နီၤအါလံဘၣ်, ထီၣ်ထီၣ်ထီၣ်ဝံၤတဖျၢၣ်, ကစၢ်ယွၤဧၢ တၢ်ဘျုးလီၤ. လီၤကဒီးလံ, တကျုာ်တကျုာ်တကျုာ်, ထီၣ်ကဒီးလံ, ကစၢ်ယွၤဧၢ ဒ်လဲၣ်ခီလဲၣ်နမၤတၢ်တခါ ထီၣ်သီတဖျၢၣ် နါန့ၢ်မူခိၣ်တဖျၢၣ်ဒံး, ဆွဲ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  ပဟးထီၣ်ဖဲန့ၣ် ပထီၣ်ကစၢၢ်တခါန့ၣ် ကတုၤလၢကစၢၢ် ပမ့ၢ်တဲလၢပှၤကညီကစၢၢ်တကျိၤဘၣ် တီၢ်ကရၢစၢၤဒီးကစၢၢ်တကျိၤအဒီခိၣ်န့ၣ် ဘၣ်လၢဟါလီၤခီ 7 နၣ်ရံၣ်, လၢကျဲန့ၣ် တၢ်လ့ပစီအိၣ်တၢ်မနုၤလဲၣ် မ့ၢ်ဘၣ်ဃးလၢမ့ၢ်န့ၣ်တအိၣ်နီတတီၤဘၣ်, တၢ်အိၣ်မ့ၢ်ထဲဘံယၤလီၤ. ပဟးဃုဂၤန့ၣ် ထံတပာ်နီတဂၤဘၣ်. တၢ်ပာ်တခါန့ၣ် ကစၢ်ယွၤအဘျုးအဖှိၣ်မ့ၢ်ကိၣ်တခါန့ၣ် အိၣ်ဝဲဒၣ်ဃုလိာ်, ကိၣ်ဃုလိာ်န့ၣ် ယပှ့ၤကိၣ် 12 လိာ်ဒီး ပမံလၢပှၤဟံၣ်ဖဲန့ၣ်န့ၣ် ယဟ့ၣ်ဒုးအီၤ 12 လိာ် ဘၣ်ဆၣ်အဝဲဟ့ၣ်က့ၤယၤဃုလိာ်, ဟ့ၣ်က့ၤယၤဃုလိာ်, ဒီးယတဲအီၤဟံးစၢ်ခီ တလိၣ်ဘၣ်လိာ် ပအီၣ်နမ့ၢ်ပှၤကညီဃုဂၤ ပကိၣ်ဃုလိာ်ဒီးမးအပှ့ၤတကၢလိာ်ဒီးနဒုးအီၣ်ပှၤမ့ၢ်ဘၣ်. က့ၤစိာ်က့ၤနတၢ်ဃုလိာ်အံၤလဲၤအီၣ်လၢကျဲ ပအီၣ်ကိၣ်ဝံၤဒီးတၢ်မၤအီပသးထံလီၤ. ဘၣ်ဆၣ်သနာ်က့ဒီး ပတအိၣ်ဘၣ်ထံဘၣ်, မူခိၣ်စူၤနာ်က့ ပကအိၣ်ထံအဂီၢ် ပတအိၣ်ဘၣ်ဘၣ်. ဒီးပမၤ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  ပစဲးကဲးတုၤလၢကစၢၢ်ဒီခိၣ်ဟါလီၤခီ 4 နၣ်ရံၣ်တခီ ပတအီၣ်ဘၣ်မ့ၤအီဘၣ်ထံ တကးဘၣ် ပစဲးကဲးလၢအဘ့ပီကဒီးတဘျီ, စဲးကဲးဘ့ပီဒီးပမၤတသ့လၢၤဘၣ်. ယတဲယသကိးန့ၣ် ဒီးယစဲးကဲးတခိၣ်န့ၣ် ယကဟးဒၣ်ဝဲလၢယခီၣ်, လၢကစၢၢ်ဒီခိၣ်တုၤလီၤလၢဟါလီၤခီ 8 နၣ်ရံၣ်တခီန့ၣ် ယဟးလၢယခီၣ်, ဟါလီၤခီ 8 နၣ်ရံၣ်ဒီးပထံၣ်လၢ 8 နၣ်ရံၣ်တခီထံၣ်အဖါတံၢ်တဂၤန့ၣ်, ယတဲအီၤဖါတံၢ်ဧၢ, တဟါညါအံၤဒ်ပကမံအိၣ်သကိးနၤလီၤ, ပတအီၣ်ဘၣ်မ့ၤဒံးဘၣ်. မ့ၤလီၤနသးမၤတၢ်မနုၤလဲၣ်, ကစၢ်ယွၤအဘျုးအဖှိၣ်, လၢကျဲမုၢ်ခိၣ်န့ၣ် တၢ်အိၣ်ဒၣ်ဘံယၤတခါလီၤ. တအီၣ်နီတဂၤဘၣ်, အဂၤတဆၢဒုလၢအပူၤကွံာ်ဒုအီၣ်ဝဲကစီဒီ ဘၣ်ဆၣ်သနာ်က့ အဝဲတဲဝဲပပိာ်သရၣ်အခံ, ပတအိၣ်ဘံယၤဘၣ်, ပမ့ၢ်အိၣ်ဘံယၤဒီးတၢ်ကီတၢ်ခဲနီၤ. နံၤအဝဲန့ၣ် ပမ့ၢ်အိၣ်သကိးဘံယၤကိးဒံနီၢ်ဂၤဒဲးန့ၣ် ပစဲးကဲးကအိၣ်တ့ၢ်လၢကျဲကပၤနီၤ, ပယူၢ်ဂ့ၤတန့ၢ်လၢၤဘၣ်, ယတၢ်ဆိကမိၣ်နီၤ. အဝဲမ့ၢ်တၢ်လ့ပစီတခါ, ဒီးတၢ်လ့ပစီအဝဲအံၤန့ၣ် လၢပကွၢ်ဆၢၣ်မဲာ်အီၤဒီတနံၤညါန့ၣ် လၢဟါလီၤခီန့ၣ် ပမၤန့ၢ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤမနုၤလဲၣ်. တၢတဘီ ဖါတံၢ်နီၢ်ကစၢ်ဒၣ်ဝဲန့ၣ် ဖီဒုးအီၣ်ဒုးအီပှၤ သူၣ်ခုသးခု သူၣ်ဖှံသးညီ နံၤကဝဲၤပျီၢ်ကဒီး, ဒီးဃဲၤစၢၤပှၤလၢအထူအထံး ဒီးအတၢ်လဲၤခီဖျိသ့ၣ်တဖၣ်, ဒီးအါန့ၣ်န့ၣ် ပလီၢ်မံလီၢ်ဂၤသ့ၣ်တဖၣ် ကတဲာ်ကတီၤဝဲ အကစၢ်န့ၣ်တလုၢ်လၢအယာ်ဘၣ် ဟ့ၣ်ဝဲဒၣ်ပဘၣ် ပလုၢ်အတၢ်ကိးဒံနီၢ်ဂၤဒဲး, အတၢ်သူၣ်အိၣ်သးအိၣ် အတၢ်ကတဲာ်ကတီၤ ပအီၣ်ဘၣ်ဆီညၣ် အဝဲအံၤမ့ၢ်တၢ်ဆိၣ်ဂ့ၤလၢတၢ်လ့ပစီ ခီပညီန့ၣ် တၢ်လၢယအဲၣ်ဒိးတဲန့ၣ် ပတၢ်လဲၤကျဲန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဒ်ဒုးတၢ်အီၣ်တၢ်အီအဝံၤန့ၣ် မုၣ်ကီၤလံၢ်လ့ပစီလၢကဒုးကဲထီၣ်လၢၢ်လၢကိၣ်လီၤ. ဘၣ်ဆၣ်သနာ်က့ဒီး အဝဲဒၣ်တမၤထွဲဝဲဘၣ်. ခီဖျိလၢအဝဲတမၤထွဲဝဲဘၣ်အဃိသတးဒီး ယွၤအတၢ်တိာ်လၢထီၣ်ပှဲၤထီၣ်ဝဲ လၢတၢ်န့ၣ်အဃိသတးဒီး ယနီၢ်ကစၢ်ဒၣ်ယဲ တၢ်ကွၢ်ဆၢၣ်မဲာ်တၢ်လဲၤခီဖျိတဘျီညါအံၤန့ၣ် ယတံၤသကိးသ့ၣ်တဖၣ် မ့ၢ်အီဘၣ်ဖုဘံယၤ မ့ၢ်အီဘၣ်ဖု တၢ်ထံၣ်သ့ၣ်တဖၣ်လၢအအိၣ်လၢကျဲကပၤန့ၣ် ပကဘၣ်မံမနၤခီလၢကျဲကပၤဖဲန့ၣ်န့ၣ် လီၤတံၢ်လီၤ. အဝဲန့ၣ် တၢ်လ့ပစီအတၢ်ဘျုးတၢ်ဖှိၣ်တခါလၢပမၤနၢၤအီၤ ဒီးတၢ်ခံမံၤတမံၤ တၢ်လ့ပစီအဝဲအံၤစ့ၢ်ကီးန့ၣ် ဖဲလၢ ပလဲၤခီဖျိ လဲၤခီဖျိဝံၤအလီၢ်ခံ ပမံဝံၤအသီတနံၤဒီး ပဂဲၤဆၢထၢၣ်ဒီး စဲးကဲးအဘ့ပီးအသီတခိၣ်, အသီတခိၣ်ဒီး ယၤယတၢ်တခိၣ်န့ၣ် အတၢ်ယၤသ့ၣ်ဖးကဒီးတဘျီ ဟါလၢာ်လံ ကစၢ်ယွၤကတဲာ်ကတီၤတၢ်ဒ်လဲၣ်, လၢအကျါတဂၤတဲဝဲဒၣ် သရၣ်ဧၢ, တၢ်လ့ပစီဘၣ်နၤလၢ တၢ်ဆိၣ်ဂ့ၤကဘၣ်နၤအဂီၢ်, ဖဲန့ၣ်မး ယသ့ၣ်နီၣ်ထီၣ်က့ၤကစၢ်ယွၤလီၤ. နမၤတၢ်တခါမ့ၢ်ဒ်လဲၣ်, ပဒီပုၢ်ဝဲၢ်ဃုဂၤဒီး ပကအိၣ်တ့ၢ်လၢကျဲဖဲလဲၣ်တတီၤလဲၣ်. တၢ်ကီတၢ်ခဲဒုးအိၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့လၢ ပှၤဟးအကျါန့ၣ် ယဆိကမိၣ်လၢအပူၤကွံာ်န့ၣ် ပလဲၤပက့ၤန့ၣ် ပလဲၤတနံၤဃီအတုၤ, ဘၣ်ဆၣ်သနာ်က့ဒီး တၢ်ဝဲအံၤပလဲၤမံကျဲသၢသီ, ယဟးဝံတိၢ်တကလီၢ်လီၤ. ယဟးဝံတိၢ်တကလီၢ်လီၤ. ပလဲၤလၢကျဲပတၢ်လၢပတိၢ်န့ၣ်လၢာ်ကိးဂၤဒဲး မ့ၢ်ဘၣ်တဲလိၤလိၤ တိၢ်လၢာ်ခဲလၢာ်ခဲဆ့လီၤ. ဘၣ်ဆၣ်ဒီး လၢယစဲးကဲးအတၢ်ယၤပီးဝဲအံၤန့ၣ် အတၢ်ယၤဟးဂီၤဝဲအံၤန့ၣ် ဘၣ်လၢ ဒီပုၢ်ဝဲၢ်မုၣ်တဂၤန့ၣ် တဲဝဲဒၣ်ဒ်လဲၣ်, အဝဲဒၣ် ဖိဒိၣ်တဂၤန့ၣ် လဲၤဃ့အီၤ, မုၢ်ဂၤဧၢ, ဟ့ၣ်လိာ်ပှၤ နတိၢ်တၢ်ယၤပှ့ၤတဖျၢၣ်, တၢ်ယၤန့ၣ်အိၣ်ဒၣ်ယဲၢ်ကလးယဲၢ်မၢ, တီအူဖဲအံၤန့ၣ်အိၣ်ခံကလး, လၢဖဲန့ၣ်ယဲၢ်ကလးယဲၢ်မၢ, ပတိၢ်တအိၣ်နီတဂၤလၢၤဘၣ်. တိၢ်တအိၣ်နီတဂၤဒီးတၢ်ကီတၢ်ခဲလံ, ပဘၣ်မၤဒ်လဲၣ်. ဒီးပလဲၤဃ့ဒီးအမုၢ်ဂၤတဂၤန့ၣ် သူၣ်အိၣ်သးအိၣ်ပှၤဒီးဟ့ၣ်လီၤပှၤ ဟ့ၣ်လီၤပှၤအတိၢ်ဒီးပပှ့ၤပထၢနုာ်, ဒီးပလဲၤဘၣ်တၢ်ဂ့ၤဂ့ၤဘၣ်ဘၣ်. လၢခံဒီးမ့ၢ်တဲလၢအဖုၣ်န့ၣ် ဒ်ဒီပုၢ်ဝဲၢ်တဂၤ သရၣ်ဧၢ, နဘၣ်တၢ်လ့ပစီအံၤလၢ နကမၤန့ၢ်ဘၣ်တၢ်ဆိၣ်ဂ့ၤ, ပလဲၤတုၤလၢမိၢ်ခံဒီး ပဒိးန့ၢ်ဘၣ်တၢ်ဆိၣ်ဂ့ၤ, တၢ်ဆိၣ်ဂ့ၤသ့ၣ်တဖၣ်ဒီး ပမ့ၢ်ဘၣ်ဂံၢ်ထီၣ်ဒွးထီၣ်က့ၤဒီး ပတဲအဂ့ၢ်တလၢာ်လၢၤဘၣ်. အဝဲအံၤမ့ၢ်တၢ်လ့ပစီလၢအဘၣ်ထွဲဘၣ်ဃးဒီး တၢ်အီၣ်တၢ်အီ လၢပကီၢ်သူတၢ်အီၣ်တၢ်အီန့ၢ်ဝဲအံၤအဃိသတးန့ၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ တၢ်ကီတၢ်ခဲလၢအကဲထီၣ်သးတတီၤဘၣ်တတီၤန့ၣ် ပမၤနၢၤကွံာ်အီၤ, ပလဲၤခီဖျိအီၤန့ၢ်သ့ဝဲဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးတၢ်ခံမံၤတမံၤလၢအဘၣ်ထွဲဘၣ်ဃးဒီး ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢအဘၣ်ထွဲဘၣ်ဃးဒီး မုၣ်ကီၤလံၢ်စိာ်ထီၣ်ဝဲဒၣ်ကစၢ်ခရံာ်လၢတၢ်သူၣ်ထီၣ်အဖီခိၣ်, တၢ်လုၢ်ဟံၣ်အဖီခိၣ်အံၤန့ၣ် ဒုးသ့ၣ်နီၣ်ထီၣ်က့ၤဝဲဒၣ်နၤယၤသ့ၣ်တဖၣ်လၢအဘၣ်ထွဲဘၣ်ဃးဒီး ပဟံၣ်ပဃီပတၢ်အိၣ်တၢ်ဆိးန့ၣ်လီၤ. ပမ့ၢ်ကွၢ်က့ၤလံာ် 1 မိၤၡ့အဆၢဒိၣ် 19 အဆၢဖိ 14 တုၤလၢ 26 န့ၣ် ပကထံၣ်ဘၣ်လၢ စီၤလိာ် ဒီးအဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် အတၢ်ကွၢ်ဆၢၣ်မဲာ်အတၢ်လဲၤခီဖျိ လၢစဒိၣ်ဒီးကမိရၤအတၢ်အၢတၢ်သီ အတၢ်ကီတၢ်ခဲတၢ်နးတၢ်ဖှီၣ်န့ၣ် စီၤလိာ်န့ၣ် ပမ့ၢ်ကွၢ်က့ၤအဂ့ၢ်အကျိၤဒီး အတၢ်ဖိတၢ်လံၤ အတၢ်ထူးတၢ်တီၤသ့ၣ်တဖၣ် အိၣ်ဝဲ, အသိအကျီၢ်အမဲာ်တဲးလဲးသ့ၣ်တဖၣ်အိၣ်ဝဲလီၤ. နာ်သက့ဒီး ယွၤအကလူးတဲဘၣ်အီၤလၢအဝဲဒၣ်ကဘၣ်ဟးထီၣ်ကွံာ်ဝဲဒၣ်လၢဝ့ၢ်ဝဲအံၤအပူၤ, နမ့ၢ်တဟးထီၣ်ဒီး နကသံလီၤ. ဖဲလၢနဟးထီၣ်န့ၣ် လ့ၤတက့ၤ နတဘၣ်ကွၢ်ထွဲနလီၢ်ခံလၢၤဘၣ်. နာ်သက့ဒီး စီၤလိာ်ကဟးထီၣ်ဝဲအဂီၢ်န့ၣ် တၢ်ထုးဃီအိၣ်ဝဲဒၣ်အါမး, အဟံၣ်အဃီလၢဘၣ်ဘှီတ့ၢ်ဝဲလၢအနံၣ်တဖၣ်အနံၣ် အလါတဖၣ်အလါ, အသိအမဲာ်တဲးလဲး ဂီၤဘုၣ်ဂီၤဖံးအတၢ်ထူးတၢ်တီၤသ့ၣ်တဖၣ်လၢအိၣ်ဝဲအါအါဂီၢ်ဂီၢ်န့ၣ် ကဟးဖးဝဲအဂီၢ်န့ၣ် တမ့ၢ်တၢ်ညီဘၣ်. ယုၢ်အသးလီၤ. နာ်သက့ဒီး လၢခံန့ၣ် ပမ့ၢ်တဲလၢအဖုၣ်ဒီးအဝဲဒၣ်ဟးထီၣ်လီၤ. ဘၣ်ဆၣ်ဖဲအဝဲဒၣ်ဟးဒီး ဘၣ်တၢ်ဆှၢထီၣ်လၢဝ့ၢ်ချၢဝံၤအလီၢ်ခံန့ၣ် အမါအနီၢ်ကစၢ်ဒၣ်ဝဲ ကွၢ်က့ၤတၢ်ဆူလီၢ်ခံဒီးကဲထီၣ်ဝဲဒၣ်အံသၣ်ထူၣ်လီၤ. ဒီပုၢ်ဝဲၢ်မိၢ်ပၢ်သးဘိခဲလၢာ်သ့ၣ်သုဧၢ, မုၢ်မဆါတနံၤညါအံၤ ပတၢ်ကွၢ်ဆၢၣ်မဲာ် ပတၢ်လဲၤခီဖျိစ့ၢ်ကီးန့ၣ် လဲၤအသးဒ်န့ၣ်လီၤ. ပဟံၣ်ပဃီသ့ၣ်တဖၣ် ပတၢ်အိၣ်တၢ်ဆိးအလီၢ်ကျဲ ပကဟးသဒၣ်အီၤန့ၣ် ပဟးတမုာ်ပဟးတကဲဘၣ်. ဒီးပနၢ်ဟူဘၣ်ပှၤတနီၤနီၤန့ၣ် ဟးသဒၣ်အဟံၣ်အဃီလီၤ. ဘၣ်ဆၣ်ဒီးခီဖျိလၢက့ၤကွၢ်ဝဲဒၣ်အဟံၣ်အဃီတၢ်အိၣ်တၢ်ဆိးဒီး အသးသမူဘၣ်ဟးထီၣ်ကွံာ်ဝဲအိၣ်အါမးဒ် စီၤလိာ်အမါအသိးအိၣ်ဝဲ. ယနီၢ်ကစၢ်ဒၣ်ယဲ ယဟံၣ်ယဃီ ယတၢ်အိၣ်တၢ်ဆိး, ယဟံၣ်တဖျၢၣ်န့ၣ် ယဘှီအီၤစးထီၣ်လၢ 2005, ဒီးတုၤလၢခဲအံၤန့ၣ် တဝံၤဒံးဘၣ်, တဝံၤဒံးဘၣ်. ဘၣ်ဆၣ်သနာ်က့ဒီး ယကဘၣ်ဟးဖးအီၤအဂီၢ်န့ၣ် ယဟးတမုာ်က့ၤဆိဘၣ်, ယဟးတမုာ်ဘၣ်. ဘၣ်ဆၣ်ဒီးဖဲလၢယဟးတမုာ်ဘၣ်အလီၢ်ခံဒီး ယဟးဒီးယက့ၤကွၢ်က့ၤန့ၣ် ကစၢ်ယွၤဧၢ, နဘျုးလီၤ. မ့တမ့ၢ်ဘၣ်ဒီး ယသးသမူကဟးထီၣ်ကွံာ်သ့ဝဲလီၤ. ဘၣ်မနုၤလဲၣ်, ယဟံၣ်ကပၤန့ၣ် ထူၣ်ဖျိထဲဒၣ်အံၤ, လၢအအိၣ်ညါပူၤတၢ်ဖိတၢ်လံၤသ့ၣ်တဖၣ်န့ၣ် လီၤကလဲ, ဒ်ယမ့ၢ်အိၣ်ဘၣ်လၢတၢ်ထူၣ်ဖျိအဝဲအံၤအပူၤဝဲန့ၣ်န့ၣ် တညီဘၣ်. ဒ်န့ၣ်အသိး ယဟံၣ်ကပိာ်ကပၤစ့ၢ်ကီးန့ၣ် တၢ်ဟးဂူာ်ဟးဂီၤအိၣ်အါမးလီၤ. ယမ့ၣ်အူအပျံၤလၢဘၣ်တၢ်ထုးအီၤလၢကျဲမုၢ်ခိၣ်ဒီးလၢဟံၣ်ပူၤခဲလၢာ်ခဲဆ့န့ၣ်, တၢ်ဘျၣ်သ့ၣ်တဖၣ်ဟုၣ်ကွံာ်ခဲလၢာ်ခဲဆ့လီၤ. ယမ့ၢ်အိၣ်ဘၣ်ဒီးအဝဲဒၣ်ကမၤယၤဒ်လဲၣ်. ယဆိကမိၣ် ဆိကမိၣ် ကစၢ်ယွၤအဘျုးအဖှိၣ်လီၤ. ယနီၢ်ကစၢ်အိၣ်ဒံး, ယဟးလၢပှၤဆူးပှၤကျါ ယအီၣ်ဘၣ်အီဘၣ်ဒံး, လၢယတၢ်မၤတၢ်သးခုကစီၣ်တၢ်ဖံးတၢ်မၤအဃိသတးဒီး ယဘၣ်ဘျုးဘၣ်ဖှိၣ်ဒံး, အပူၤကွံာ် ပသရၣ်မုၣ်ကၠိခိၣ် သရၣ်မုၣ်ဒိၣ်ဒိၣ်ထူ တဲပှၤဒ်လဲၣ်, နွံမံလၢ်ပှၤဟးလံတမ့ၢ်, နတဟးဒံး, နထၢဆါန့ၣ် ယတဲအီၤဒ်လဲၣ်, သရၣ်မုၣ် ပထၢဆါတမ့ၢ်ဘၣ်, ပမၤတၢ်သးခုကစီၣ်တၢ်မၤလီၢ်ဝဲအံၤဒီး ပှၤမ့ၢ်တအိၣ်လၢၤနီတဂၤမးဒီး ယကဟးလီၤ. အပူၤကွံာ်တနွံ ယဟဲက့ၤဒီး မ့ၢ်တဲလၢ တၢ်လ့ပစီ တၢ်လ့ပစီအဃိဒီး တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအိၣ်ထီၣ်, ပဟဲက့ၤန့ၣ် ပဟဲက့ၤမံဘၣ်ကျဲယဲၢ်သီ ပဟဲက့ၤမံကျဲယဲၢ်သီဒီး မုၢ်ဃုနံၤန့ၣ် ပဟဲက့ၤတုၤလၢ ချၢၣ်လၢ်, ဒီးဖဲန့ၣ်မုၢ်ဃုနံၤဟါခီအိၣ်ဘှံးနံၤဘါယွၤ, အဒိယမ့ၢ်ဟဲက့ၤတုၤဘၣ်ဖုးမဟါကုၢ်လၢ မုၢ်ဃုနံၤမ့ၢ်တုၤဘၣ်ဖုးလၢ ယတၢ်အိၣ်တၢ်ဆိးအလီၢ်ဒီးအိၣ်ဘှံးနံၤန့ၣ် ယမ့ၢ်လဲၤထီၣ်ဘါယွၤန့ၣ် တၢ်ကမၤအသးဒီးယၤဒ်လဲၣ်. ဖဲယဘါယွၤလၢ ချၢၣ်လၢ် မုၢ်ထူၣ်တၢ်ဘါဝံၤဒီး ယဆဲးဖိလၢယသရၣ်မုၣ်လီၤ. မၤဒ်လဲၣ်. ပအိၣ်လၢတၢ်ပူၤ ပဘါယွၤအဆၢကတီၢ်, ပဘါယွၤတဝံၤဒံးဘၣ်, ပဘါယွၤအဆၢကတီၢ်လီၤ. ပဘၣ်မၤကတၢၢ်ကွံာ်တၢ်ဘါလီၤ. မ့ၢ်အဂ့ၢ်ဒ်လဲၣ်, တၢ်ကဲထီၣ်အသး, အဝဲမ့ၢ်တအိၣ်ဘၣ်လၢတၢ်ပူၤဒီး ပှၤဘၣ်ဒိဘၣ်ထံးအိၣ်. ကစၢ်ယွၤ လၢယတၢ်လဲၤကျဲ ယတၢ်ဟဲက့ၤကျဲလၢတၢ်တြီမၤတံာ်တာ် ပစံးတ့ၢ်မးလၢတၢ်လ့ပစီတၢ်တံာ်တာ်အဃိသတးဒီး တၢ်ထူၣ်ဖျဲးအိၣ်လၢယဂီၢ်တခါတခါ, တၢ်ဆိၣ်ဂ့ၤလၢယဂီၢ်အိၣ်ထီၣ်ဝဲဒၣ်တခါဘၣ်တခါန့ၣ်လီၤ. တုၤမ့ၢ်ယဟဲက့ၤတုၤဒီးယကွၢ်က့ၤ ပဟဲက့ၤ နီၢ်မး ပဘၣ်အိၣ်တ့ၢ်ဒံးကျဲကပၤ 2 နၣ်ရံၣ်ဘျဲၣ်, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ကစၢ်ယွၤအဘျုးအဖှိၣ်လီၤ. ပတတုၤလၢတၢ်ဟးဂူာ်ဟးဂီၤတၢ်လီၤမုၢ်လီၤမၢ်ဘၣ်. ခီဖျိလၢဟံၣ်ဃီ တၢ်အိၣ်တၢ်ဆိး တၢ်ဖံးတၢ်မၤ တၢ်စုလီၢ်ခီၣ်ခိၣ်အဃိသတးန့ၣ် ပသးသမူလီၤမၢ်သ့ဝဲ, ပသးသမူလီၤမၢ်သ့ဝဲအဃိသတးဒီး ဒ်သိးတၢ်ကီတၢ်ခဲတၢ်လ့ပစီသ့ၣ်တဖၣ်အံၤန့ၣ် သုတကဲထီၣ် တၢ်ဟးဂူာ်ဟးဂီၤလၢပဂီၢ်တဂ့ၤဒီး ပဘၣ်ဂံၢ်ထီၣ်ဒွးထီၣ်က့ၤတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးတၢ်သၢခါတခါန့ၣ်မ့ၢ်ဒၣ် ဟီၣ်ခိၣ်အတၢ်လီၢ်တၢ်လၤလီၤ. ကစၢ်ခရံာ်ဆှၢထီၣ်ဝဲဒၣ်, မုၣ်ကီၤလံၢ်ဆှၢထီၣ်ဝဲကစၢ်ခရံာ်လၢကစၢၢ်ဒီခိၣ်ဒီးဒုးနဲၣ်လီၤလၢဘီမုၢ်သ့ၣ်တဖၣ်, နမ့ၢ်တီၢ်လီၤကဒွံကျိာ်ဒီးဘါထီၣ်ယၤန့ၣ် ယကဟ့ၣ်လီၤနၤလၢဘီဧိၤမုၢ်ဧိၤသ့ၣ်တဖၣ်လီၤ. ဒ်ပစံးတၢ်အသိး ဟီၣ်ခိၣ်တၢ်ထူးတၢ်တီၤ, ကယဲၢ်တၢ်အိၣ်လၢဟီၣ်ခိၣ်, ဟီၣ်ခိၣ်န့ၣ် နကပၢဘၣ်. ဘၣ်ဆၣ်ဒီးကစၢ်ခရံာ်နီၢ်ကစၢ်ဒၣ်ဝဲတဲ, နဘၣ်ဘါထီၣ်ထဲကစၢ်ယွၤတဂၤဧိၤလီၤ. လၢပကွၢ်က့ၤတၢ်ဂ့ၢ်ဒ်သိးအံၤန့ၣ် 1 စီၤပၤအဆၢဒိၣ် 21 အဆၢဖိ 1 န့ၣ် အဝဲဒၣ်ဒုးသ့ၣ်နီၣ်ပှၤလၢစီၤပၤအၤဃးဒီးစီၤနၤဘိလီၤ. စီၤပၤကဲထီၣ်စီၤပၤဒီး ပဆိကမိၣ်အတၢ်အိၣ်တၢ်အိၣ်တၢ်ယၢၤသ့ၣ်တဖၣ်ကအိၣ်ဝဲအါမးလီၤ. အဟီၣ်ခိၣ်ကပံာ်အဟံၣ်အဃီ အတၢ်ထူးတၢ်တီၤအခ့အပှၤသ့ၣ်တဖၣ်ကအိၣ်ဝဲအါမးလီၤ. ဘၣ်ဆၣ်သနာ်က့ဒီး စီၤနၤဘိအတၢ်လီၢ်တၢ်ကျဲလၢအအိၣ်ဘူးဒီးအီၤထဲတစဲးဖိလၢအမ့ၢ်ဝဲဒၣ် အမိၢ်ပၢ်ဖံဖုအတၢ်န့ၢ်သါဝဲအံၤန့ၣ် စီၤပၤအၤဃးန့ၣ် အဝဲဒၣ် လီၤကီဝဲလီၤ. ယကဟ့ၣ်နၤလၢယတၢ်အဂၤ, နတၢ်အဝဲအံၤန့ၣ်ဟ့ၣ်ယၤ, ဘၣ်ဆၣ်သနာ်က့ဒီး စီၤနၤဘိန့ၣ် အဝဲဒၣ်တဟ့ၣ်အီၤဘၣ်. ခီဖျိလၢတဟ့ၣ်ဝဲဒၣ်အဃိသတးဒီး စီၤအၤဃးမံဝဲဒၣ်တမုာ်လၢၤဘၣ်. အသးဘၣ်ဒိဘၣ်ထံးလီၤ. ယကဲစီၤပၤဒီတဂၤညါလီၤ. နတပာ်လုၢ်ပာ်ကဲယတၢ်စံးတၢ်ကတိၤ, ဆိကမိၣ်ဒိၣ်လီၤအသး ပာ်ထီၣ်ထီအသး, မံတန့ၢ်အီၣ်တဝံၤ, နာ်သက့ဒီးအမါန့ၣ်တဲအီၤဒ်လဲၣ်, ကွဲးလံာ်ကွဲးလဲၢ် ဒုးအိၣ်ထီၣ်တၢ်ဂ့ၢ်တၢ်ကျိၤ, ပှၤဃုထၢပှၤအုၣ်အသး, ဒ်သိးစီၤနၤဘိအံၤကဘၣ်တၢ်ကွံာ်သံအီၤလၢလၢၢ်န့ၣ် အဝဲဒၣ်မၤဝဲ, ဒီးမၤဝဲဒီးလၢခံပမ့ၢ်တဲလၢအဖုၣ်န့ၣ် စီၤနၤဘိန့ၣ်ဘၣ်သံလၢအဝဲဒၣ် အဟီၣ်ခိၣ်ထဲတစဲးဖိအဃိလီၤ. ဘၣ်ဆၣ်သနာ်က့ဒီး တၢ်စံၣ်ညီၣ် တၢ်လၢအဝဲဒၣ် ဘၣ်ဒိဘၣ်ထံးက့ၤအီၤန့ၣ်မ့ၢ်နီၢ်အံၣ်စဘ့လးအနီၢ်ကစၢ်ဒၣ်ဝဲန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒ်ထွံၣ်လ့ၣ်အီၤဝဲဒၣ် စီၤနၤဘိအသွံၣ်အသိးန့ၣ် ထွံၣ်ကလ့ၣ်အီၤစ့ၢ်ကီး နၤနသွံၣ်ဒ်န့ၣ်အသိး မ့မ့ၢ်ဒ်န့ၣ်ဒီး ပဝဲဒၣ်နၤယၤသ့ၣ်တဖၣ်လၢခ့ခါမုၢ်မဆါတနံၤညါအံၤန့ၣ် ဘၣ်ထွဲဘၣ်ဃးဒီး ထံကီၢ်တၢ်အိၣ်သးတၢ်မၤသးသ့ၣ်တဖၣ်အဖီခိၣ်ဒီး လၢပဝဲနၤယၤသ့ၣ်တဖၣ်အဂီၢ်န့ၣ် ပအိၣ်မူဒ်ပတီၢ်မုၢ် ဒီးပဖံးအီၣ်မၤအီၣ် ဖဲအသ့အဘၣ်ဒီးပမၤလီၤ. ဘၣ်ဆၣ်သနာ်က့ဒီး တၢ်ကီတၢ်ခဲဒ်သိးအံၤသ့ၣ်တဖၣ်န့ၣ် ပတဆၢတုၤဘၣ်ပဝဲဒၣ်နီတဂၤဘၣ်. ပတဆၢတုၤဘၣ်ပဝဲဒၣ်နီတဂၤဘၣ်. ခီဖျိလၢပတဆၢတုၤဘၣ်အဃိသတးဒီး ပအိၣ်မူဒ်လၢခ့ခါမုၢ်မဆါတနံၤညါအံၤလီၤ. နာ်သက့ဒီး ပှၤလၢအကူၣ်ထီၣ်ဖးလီၤတၢ်သ့ၣ်တဖၣ်လၢတကြၢးဝဲဘၣ်ဝဲန့ၣ် တၢ်ဟ့ၣ်ကၣ်ကအိၣ်ဝဲဒၣ်လၢအစုပူၤန့ၣ် အလီၢ်အိၣ်လၢပဝဲဒၣ်ပကြၢးသ့ၣ်ညါဒီးပာ်သူၣ်ပာ်သး ပဝဲဒၣ်သ့ၣ်တဖၣ် ပသုတကူၣ်ထီၣ်ဖးလီၤတဂ့ၤအဂီၢ်န့ၣ် ပလိၣ်ဘၣ်ယွၤသးမုၢ်စီဆှံကသိၣ်လိဒီးဒုးနၢ်ပၢၢ်က့ၤပဝဲဒၣ်န့ၣ်လီၤ. ဒီးတၢ်အဂၤတမံၤလၢအဘၣ်ထွဲဘၣ်ဃးဒီး တၢ်ထူးတၢ်တီၤလၢအဘၣ်ဃးဒီးတၢ်လီၢ်တၢ်လၤဝဲအံၤစ့ၢ်ကီးန့ၣ် ပကထံၣ်န့ၢ်စ့ၢ်ကီးလၢ စီၤစီလူးအနီၢ်ကစၢ်ဒၣ်ဝဲ, စီၤစီလူးအနီၢ်ကစၢ်ဒၣ်ဝဲစ့ၢ်ကီးန့ၣ် ပကွၢ်က့ၤအတၢ်အိၣ်မူအဂ့ၢ်န့ၣ် ကဲစီၤပၤလီၤ. ကဲသုးခိၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢအမၢစီၤဒၤဝံးအနီၢ်ကစၢ်ဒၣ်ဝဲအတၢ်ဒုးအဃိ ပှၤစံးထီၣ်ပတြၢၤအီၤ, ပှၤစံးထီၣ်ပတြၢၤအီၤ, စီၤဒၤဝံး, စီၤစီလူးမၤသံပှၤလၢအကထိ, စီၤဒၤဝံးမၤသံပှၤလၢအကလး, အဝဲဒၣ်အသးတမုာ်ဘၣ်. ဖျါလၢအလီၢ်အလၤအတၢ်သ့တၢ်ဘၣ်သ့ၣ်တဖၣ်န့ၣ် တအိၣ်ထဲသိးစီၤဒၤဝံးဘၣ်အဃိသတးဒီး အသးတမုာ်ဘၣ် လူၤမၤသံလူၤဃုဟးဂီၤဝဲ. ဘၣ်ဆၣ်သနာ်က့လၢခံန့ၣ် စီၤစီလူးန့ၣ် ကဘၣ်သံဒၣ်လၢအနီၢ်ကစၢ်ဒၣ်ဝဲအနးကနၣ်အဖီခိၣ်န့ၣ်လီၤ. တၢ်ကီတၢ်ခဲအတၢ်ကွၢ်ဆၢၣ်မဲာ်လၢအကဒုးလီၤဃံၤပှၤလၢခ့ခါမုၢ်မဆါတနံၤညါအံၤန့ၣ် မ့ၢ်စ့ၢ်ကီး တၢ်ပာ်ထီၣ်ထီသး ဒီးအါန့ၢ်န့ၣ် တၢ်လၢအဘၣ်ထွဲဒီးပှၤကလုာ်အတၢ်မ့ၢ်တၢ်သ့ၣ်တဖၣ်စ့ၢ်ကီးန့ၣ်လီၤ. စံၣ်ညီၣ်ကွီၢ်အဆၢဒိၣ် 13 ပမ့ၢ်ဖးဒီးကဒုးသ့ၣ်နီၣ်ပှၤလၢစီၤၡံၣ်ၡိၣ်အနီၢ်ကစၢ်ဒၣ်ဝဲလီၤ. အဝဲဒၣ်အိၣ်ဖျဲၣ်ထီၣ်န့ၣ် တမ့ၢ်ဒ်သိးနၤယၤပှၤပတီၢ်မုၢ်ဘၣ်. တမ့ၢ်ဒ်သိးနၤယၤပှၤပတီၢ်မုၢ်ဘၣ်. အိၣ်ဖျဲၣ်ထီၣ် ဘၣ်တၢ်စံးကတိၤအဂ့ၢ်လၢအမိၢ်နီၢ်ကစၢ်ဒၣ်ဝဲန့ၣ် တဘၣ်အိတၢ်ထံတၢ်နိ တဘၣ်အီစပံးထံတၢ်မနုၤမနုၤန့ၣ် သိၣ်လိဃာ်ဝဲအမိၢ်တဘျီဃီ တုၤဒၣ်လဲာ်လၢအိၣ်ဖျဲၣ်ထီၣ်လၢခိန့ၣ် အနီၢ်ကစၢ်ဒၣ်ဝဲန့ၣ် အခိၣ်ဒၣ်လဲာ်တဘၣ်တၢ်လူၤအီၤဘၣ်. ဒီးအါန့ၢ်န့ၣ်ဖဲအဝဲဒၣ် အပှၤကလုာ် အတၢ်ဒိၣ်ထီၣ်ထီထီၣ်အဂီၢ်န့ၣ် အဝဲဒၣ်ကဘၣ်ကၢၤဃာ်ဝဲ ကဘၣ်ဟံးဃာ်ဝဲလီၤ. ဘၣ်ဆၣ်သနာ်က့ဒီး ဖဲပကွၢ်က့ၤလၢအတၢ်ထီၣ်ပှၢ်လီၤဖးအဆၢကတီၢ်န့ၣ် အတၢ်ဂံၢ်ဆူၣ်ဘါဆူၣ်လၢကစၢ်ယွၤ ဟ့ၣ်စိဟ့ၣ်ကမီၤ ဟ့ၣ်ခွဲးဟ့ၣ်ယာ်အီၤဝဲအံၤန့ၣ် ခီဖျိလၢ တပာ်လုၢ်ပာ်ပှ့ၤဝဲ တပာ်လုၢ်ပာ်ပှ့ၤ တဟံးန့ၢ်ဝဲလၢအပှၤကလုာ်အကျါဘၣ်. မ့မ့ၢ်တခီန့ၣ် ဟံးဝဲလၢကလုာ်ဂၤအကျါလၢမ့ၢ်အဒုၣ်အဒါအဃိသတးဒီး လၢခံန့ၣ် အမဲာ်ချံ ဘၣ်တၢ်အူခွဲးထီၣ်ကွံာ်အီၤ ဒီးအသးသမူန့ၣ် ဘၣ်ဟးထီၣ်ကွံာ်ဝဲဒၣ်န့ၣ်လီၤ. ပဝဲပမ့ၢ်ပှၤကလုာ်တကလုာ်လၢ ဘၣ်တၢ်သ့ၣ်ညါပှၤ လၢပထံလီၢ်ကီၢ်ပူၤတၢ်အိၣ်သး လၢအဘၣ်ထွဲဘၣ်ဃးဒီးတၢ်သးခုကစီၣ်စ့ၢ်ကီးန့ၣ် လၢပထံလီၢ်ကီၢ်ပူၤ ပပှၤကလုာ်ပှၤကညီဘၣ်တၢ်သ့ၣ်ညါစ့ၢ်ကီးပှၤလၢပမ့ၢ် ဆၣ်လၢမုၢ်ထီၣ် အဃိသတးဒီး ပမၤတၢ်သးခုကစီၣ်အဆိကတၢၢ် လၢပပှၤကလုာ်ပှၤကညီအကျါ လၢစိာ်ဝဲတၢ်သးခုကစီၣ်လၢကလုာ်ဒူၣ်ဆံးဖိသ့ၣ်တဖၣ်အသိးအကျါန့ၣ် ပပှၤကလုာ်ပှၤကညီမၤအဆိကတၢၢ်လီၤ. ဘၣ်ဆၣ်သနာ်က့ဒီး ခဲခါမုၢ်မဆါတနံၤညါအံၤ ပကွၢ်က့ၤလၢတၢ်အိၣ်သးအဖီခိၣ်န့ၣ် ပပှၤကလုာ်ပှၤကညီသ့ၣ်တဖၣ်န့ၣ် လီၤတိၢ်လၢပှၤလီၢ်ခံတစဲးလံ. လၢမနုၤအဃိလဲၣ်. လၢကျဲတကပၤန့ၣ် လၢတၢ်အီၣ်တၢ်အီအဃိ, လၢတၢ်အီၣ်တၢ်အီ, တၢ်တပာ်လုၢ်ပာ်ပှ့ၤ, တၢ်အီၣ်တၢ်အီအဃိသတးဒီးလီၤတိၢ်ကွံာ်, ဒီးတၢ်ခံမံၤတမံၤန့ၣ် ပကွၢ်က့ၤလၢတၢ်အိၣ်တၢ်ဆိး, တၢ်ဖံးအီၣ်မၤအီၣ်, ဟံၣ်ဃီတၢ်လီၢ်တၢ်ကျဲအဃိသတးဒီး တၢ်သူၣ်တမံသးသးတမုာ်ဒီးတအဲၣ်ဒိးဖံးမၤတၢ် အိၣ်ထီၣ်ဝဲ, ဒီးအါန့ၢ်အန့ၣ် လၢအဘၣ်ထွဲဘၣ်ဃးဒီးတၢ်လီၢ်တၢ်လၤဟီၣ်ခိၣ်အတၢ်ထူးတၢ်တီၤန့ၣ် ပသ့ၣ်ညါဘၣ်လၢနတၢ်ယတၢ် ထဲအဝဲသ့ၣ်အဲၣ်ဒိးပၢဝဲ, အဲၣ်ဒိးမၤဝဲအဃိသတးဒီး တၢ်မုာ်တၢ်ခုၣ်သ့ၣ်တဖၣ်တအိၣ်လၢပပှၤကလုာ်ပှၤကညီအကျါပစံးပဝဲသ့. ဘၣ်ဆၣ်သနာ်က့ဒီး တၢ်တမံၤလၢပကြၢးပာ်သူၣ်ပာ်သးအီၤန့ၣ် ပမၤတၢ်မနုၤမနုၤဂ့ၤန့ၣ် လံာ်ကတိၤဒိအဆၢဒိၣ် 5 အဆၢဖိ 6, 3 အဆၢဖိ 5, 6 န့ၣ် သ့ၣ်ညါယွၤလၢနကျဲခဲလၢာ်ဒီး အဝဲဒၣ်ကမၤလိၤနကျဲလီၤ. ပတၢ်အိၣ်မူ ပတၢ်သ့ၣ်ညါ ပတၢ်ဖံးအီၣ်မၤအီၣ် ပမ့ၢ်မၤတၢ်မနုၤမနုၤဘၣ်ဆၣ်သနာ်က့န့ၣ် ပမ့ၢ်တမၤအီၤ ပမ့ၢ်တလဲၤအီၤလၢကစၢ်ယွၤအဂံၢ်ဘါဘၣ်ဒီး ပမ့ၢ်တဒိးသန့ၤပသးလၢကစၢ်ယွၤဘၣ်ဒီး တၢ်ဖံးအီၣ်မၤအီၣ်အကျိၤအကွာ်သ့ၣ်တဖၣ်န့ၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတအိၣ်ဝဲဒၣ်ဘၣ်. ဖဲပကွၢ်က့ၤ ပထံလီၢ်ကီၢ်ပူၤ ပဟံၣ်သဝီဒူသဝီတၢ်အိၣ်တၢ်ဆိးသ့ၣ်တဖၣ် အတၢ်ကွၢ်ဆၢၣ်မဲာ်တၢ်လဲၤခီဖျိန့ၣ် ဒုးသ့ၣ်နီၣ်က့ၤပှၤလၢ မိၢ်ပၢ်ဖံဖုလၢပျၢၤသ့ၣ်တဖၣ် အတၢ်အိၣ်မူ အတၢ် ပကတဲဒ်လဲၣ် အတၢ်အိၣ်မူ အတၢ်ပာ်သူၣ်ပာ်သး အလုၢ်အလၢ်သကဲးပဝး, အလုၢ်အလၢ်သကဲးပဝး, ဒီးတၢ်လၢအဝဲသ့ၣ်တဖၣ်မၤလိာ်တ့ၢ်ဝဲန့ၣ်မ့ၢ်ဒ်အံၤလီၤ. ဒီပုၢ်ဝဲၢ် ဖိမုၣ်ဖိခွါမိၢ်ပၢ်သးဘိခဲလၢာ်သ့ၣ်သုဧၢ, လၢဘၣ်ထွဲဘၣ်ဃးဒီးတၢ်အီၣ်တၢ်အီန့ၣ် အဝဲဒၣ်တဲဘၣ်ပှၤဒ်အံၤ, တၢ်မံခံဃာ်တၢ်ကလးခံဘျီ, ကသ့ၣ်အီကသ့ၣ်ပျုၢ် ကဆီအီကဆီဂဲၤ, ပှၤဆါန့ၣ်အီန့ၣ် ပှၤပျုၢ်အီလိာ်ကိ ပှၤဆါအီန့ၣ်ပျုၢ်, လၢတၢ်န့ၣ်အဃိသတးဒီး လၢတၢ်ထံတၢ်နိမ့ၢ်ဂ့ၤ, လၢတၢ်အီၣ်တၢ်အီမ့ၢ်ဂ့ၤ, သုတကဲထီၣ်ပဟံၣ်ပဃီအတၢ်ကီတၢ်ခဲတဂ့ၤအဂီၢ်န့ၣ် အဝဲဒၣ်ပကြၢးပာ်သူၣ်ပာ်သးန့ၣ်တက့ၢ်. လံာ် 1 ကရံၣ်သူး အဆၢဒိၣ် 10 အဆၢဖိ 27 အဆၢဖိ 30 တုၤလၢ 31 န့ၣ် အဝဲဒၣ်တဲဘၣ်ပှၤဒ်အံၤ, ဒီးပှၤတဂၤဂၤလၢတနာ်ဘၣ်မ့ၢ်ကိးသု, ဒီးတၢ်မ့ၢ်မိၣ်လဲၤပိာ်သုသးဒီး, ကယဲၢ်တၢ်လၢအပာ်လၢသုမဲာ်ညါန့ၣ် အီၣ်ကးနဲ, သံကွၢ်တၢ်လၢသးလၢအသ့ၣ်ညါဒၣ်တၢ်အဃိနီတမံၤတဂ့ၤ. ဘၣ်ဆၣ်ဒီးပှၤတဂၤမ့ၢ်စံးဘၣ်သု, တၢ်အံၤမ့ၢ်ပှၤလုၢ်ထီၣ်အီၤလၢတၢ်ဂီၤလီၤန့ၣ်ဒီး အီၣ်တဂ့ၤ. လၢပှၤဒုးနဲၣ်တၢ်အဃိဒီး သးလၢအသ့ၣ်ညါဒၣ်တၢ်အဃိလီၤ. သးလၢအသ့ၣ်ညါဒၣ်တၢ်ဒၣ်နဲန့ၣ် ယတစံးဘၣ်, မ့ၢ်အဝဲတဂၤအသးလီၤ. အဂ့ၢ်ဒ်အံၤ, ယတၢ်ထူၣ်ဖျဲးကဘၣ်တၢ်စံၣ်ညီၣ်ဃာ်လၢပှၤဂၤအသးလၢအသ့ၣ်ညါဒၣ်တၢ်ဘၣ်မနုၤလဲၣ်. ယမ့ၢ်ဟံးန့ၢ်တၢ် အိၣ်ဒီးတၢ်စံးထီၣ်ပတြၢၤအဘျုးအဖှိၣ်ဒီး ဘၣ်မနုၤလၢယဘၣ်တၢ်ဒုၣ်ဒွဲၣ်လၢတၢ်လၢယစံးထီၣ်ပတြၢၤလၢတၢ်အဘျုးအဖှိၣ်အဃိန့ၣ်လဲၣ်. ယလဲၤတၢ်တဘျီညါအံၤ ဘၣ်ထွဲဘၣ်ဃးဒီးတၢ်ဂ့ၢ်ဝဲအံၤန့ၣ်အိၣ်ဝဲတခါ, တၢ်ပူၤအကစၢ်တဂၤန့ၣ် တဲဝဲသရၣ်ဧၢဒီး ပကလဲၤဘါယွၤ ဒီးပလဲၤဘါယွၤဒီး ပဆိကမိၣ်ဘါယွၤစံးထီၣ်ပတြၢၤကစၢ်ယွၤယိယိလီၤ. ဒီးပဘါယွၤဝံၤဒီး တဲဝဲဒၣ်သံကွၢ်ယၤသရၣ်ဧၢ, မိၢ်ပၢ်ဖံဖုလၢပျၢၤမၤတ့ၢ်ဝဲ, အီၣ်တ့ၢ်ဝဲ, ပမၤထွဲဂ့ၤဧါ. ယတဲအီၤတၢ်မနုၤလဲၣ်, ဒီးအဝဲတဲယၤဒ်လဲၣ်, မိၢ်ပၢ်ဖံဖုလၢပျၢၤန့ၣ် မ့ၢ်မၤဝဲဒၣ် တၢ်ဖံးတၢ်မၤအဒိတၢ်ပူၤန့ၣ် ပှၤဘၣ်ဒိဘၣ်ထံးမ့ၢ်အိၣ်ဒီး အဝဲဒၣ်မၤလီၤဝဲမဲာ်တဲးလဲးအသွံၣ်လၢတၢ်ပူၤ, မၤလီၤဝဲမဲာ်တဲးလဲးအသွံၣ်လၢတၢ်ပူၤ, ဒီးယဆိကမိၣ်လၢ အဝဲဒၣ်သံကွၢ်ယၤတၢ်န့ၣ်တမၤဝဲဘၣ်. ဒီးယတဲအီၤဒ်လဲၣ်, မ့မ့ၢ်လၢတၢ်စံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤအယွၤ, လၢတၢ်ဘူၣ်ထီၣ်ဘါထီၣ်အဂီၢ် ပဖီအီၤန့ၣ် အဂ့ၤလီၤ. အသူမ့ၢ်ဂ့ၤ အဝါမ့ၢ်ဂ့ၤ အဝဲတဲမ့ၢ်ဂီၤန့ၣ် ကဘၣ်ဂီၤဒီဒု, မ့ၢ်သူန့ၣ် ကဘၣ်သူဒီဒု, အဝါဒ်တတဲဘၣ်. ဒီးယတဲအီၤ, လၢတၢ်စံးဘျုးစံးဖှိၣ်စံးထီၣ်ပတြၢၤယွၤအဂီၢ် အသူမ့ၢ်ဂ့ၤ အဝါမ့ၢ်ဂ့ၤ ပတတဲဘၣ်. ယွၤမ့ၢ်သူၣ်မ့ၢ်သး ပဘၣ်ဘူၣ်ထီၣ်ဘါထီၣ်လၢသူၣ်လၢသးလီၤ. မ့မ့ၢ်လၢတၢ်အီၣ်န့ၣ် တမ့ၢ်တၢ်ရ့ဒိၣ်ဘၣ်. ဒီးအဝဲဒၣ်တဲဝဲဒ်န့ၣ်ဒီး သံကွၢ်ကဒီးယၤ ပဒွးဘ့ၣ်ဒ့ၣ်န့ၣ် ပဒွးဂ့ၤဧါ. ယတဲအီၤတၢ်လၢဘ့ၣ်ဒ့ၣ်န့ၣ် နဒွးဒ်ဂ့ၤတဂ့ၤဒ်ယတတဲဘၣ်. အဒွးဝဲဘၣ်နီၢ်ကီၢ်ဧါလၢ ဒွးဝဲမ့ၢ်ဘၣ်နီၢ်ကီၢ်ဒီး နမ့ၢ်တဲလၢအဂ့ၤဒီးသ့လီၤ. ဒွးဝဲမ့ၢ်တဘၣ်ဒီး မ့မ့ၢ်လၢယၤတဂၤန့ၣ် ယတဒွးဘၣ်လ့ၤတက့ၢ်လီၤ. ဒီးသံကွၢ်တၢ်ဝံၤ ပအီၣ်မ့ၤအီထံဝံၤဒီး ယဆိကမိၣ်ယကလဲၤကွၢ်ဒိးအတၢ်ပူၤ, ယလဲၤကွၢ်ဒီးအိၣ် ယထံၣ်တၢ်သွံၣ်အိၣ်ပှဲၤတၢ်ပူၤ, ဒီးယဟဲက့ၤယတဲဒ်လဲၣ် မိၢ်ဂၤဧၢ, နဒုးအီၣ်တၢ်ပူၤအဝဲအံၤနီၤ, လၢာ်လ့ဟီၣ်ခိၣ်ကပံာ်န့ၣ် တၢ်လၢအတဘၣ်လိာ်အသးဒီးတၢ်သွံၣ်တၢ်ထံမ့ၢ်အိၣ်ဘၣ်ဖုးလၢနမၤလီၤ နတၢ်သွံၣ်တခါအံၤန့ၣ် ကအၢဒိၣ်န့ၢ်ဒံးအလီၢ်ဒံး လၢခံလၢလာ်န့ၣ် နမ့ၢ်သးဘူၣ်တၢ်ဘါတၢ်န့ၣ် တဘၣ်မၤဒ်တဂ့ၤ, ယတဲဝံၤဒီးယဟဲက့ၤလီၤ. ခီပညီန့ၣ် လၢဖဲအံၤန့ၣ် လံာ်စီဆှံအဝဲတဲဘၣ်ပှၤလၢ ပှၤမ့ၢ်ကွဲပှၤလၢအတစူၢ်တနာ် ပှၤတၢ်မ့ၢ်ကွဲပှၤဒီးမ့ၢ်ဒုးအီၣ်ဒုးအီတၢ်န့ၣ် အဝဲန့ၣ်န့ၣ် ပဘၣ်ပာ်သူၣ်ပာ်သး, မ့ၢ်တဲဘၣ်ဖုးလၢတၢ်လုၢ်တၢ်ပာ်လီၤန့ၣ် ပတကြၢးအီၤဘၣ်. အဝဲန့ၣ်ဘၣ်တထွဲဘၣ်ဃးလၢတၢ်အီၣ်တၢ်အီအဃိသတးဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူပတၢ်လဲၤခီဖျိန့ၣ်လီၤ. ဒီးလၢတၢ်ဂ့ၢ်တၢ်ကျိၤအါမံၤအကျါန့ၣ် တၢ်ကတိၤလၢခံန့ၣ်ယအဲၣ်ဒိးတဲဒ်အံၤလီၤ. တၢ်ကွၢ်ဆၢၣ်မဲာ် တၢ်လ့ပစီအတၢ်တြီမၤတံာ်တာ်ဝဲအံၤန့ၣ် လံာ်စီဆှံအဝဲတဲပှၤလိၤလိၤလီၤနီၤ. တၢ်လၢပတူၢ်သန့ၤပခီၣ်တကဲသ့ၣ်တဖၣ်န့ၣ် အဝဲဒၣ်တဒုးဘၣ်ပှၤဘၣ်. မ့မ့ၢ်တၢ်လၢအဒုးဘၣ်ပှၤသ့ၣ်တဖၣ်န့ၣ် မ့ၢ်လၢအမၤထီၣ်က့ၤ ပတၢ်အိၣ်မူ, ပတၢ်အိၣ်မူအတီၤပတီၢ်ကထီထီၣ်အဂီၢ်န့ၣ် ပကဘၣ်ကွၢ်ဆၢၣ်မဲာ်ဒီးပဘၣ်လဲၤခီဖျိလီၤ. စီၤယိၤဘးအနီၢ်ကစၢ်ဒၣ်ဝဲဒ် တမ့ၢ်လၢမုၣ်ကီၤလံၢ်ကဟဲတဘျီဃီမၤကွၢ်ဝဲဒၣ်စီၤယိၤဘးဘၣ်. လဲၤဝဲလၢကစၢ်ယွၤအအိၣ်ဝံၤမးဒီးဟဲက့ၤဝဲလၢစီၤယိၤဘးအအိၣ်. ခီပညီန့ၣ် ကစၢ်ယွၤကဟ့ၣ်ဝဲတၢ်ပျဲတၢ်ခွဲး နၤနကြၢးဒီးတၢ်လ့ပစီဖဲလဲၣ်တပတီၢ်လဲၣ်. ယၤယကြၢးဒီးတၢ်လ့ပစီဖဲလဲၣ်တပတီၢ်လဲၣ်. စီၤယိၤဘးဒ်အကြၢးဝဲဘၣ်ဝဲအသိးန့ၣ် ကစၢ်ယွၤဟ့ၣ်ခွဲးဟ့ၣ်ယာ်ဝဲဘၣ်ဆၣ်သနာ်က့ဒီးအသးသမူန့ၣ် အဝဲဒၣ်တဟ့ၣ်ဝဲဘၣ်. ခီဖျိလၢအဝဲဒၣ်တဟ့ၣ်ဝဲဘၣ်အဃိသတးဒီး လၢခံန့ၣ် ပမ့ၢ်ဖးက့ၤလၢစီၤယိၤဘး အဟံၣ်ဖိဃီဖိအကတၢၢ်န့ၣ် တၢ်ကတိၤထဲတဘီန့ၣ် စီၤယိၤဘးအဖိမုၣ်န့ၣ် ဒိၣ်တၢ်ဂ့ၤကတၢၢ်လၢဟီၣ်ခိၣ်ချၢလီၤ. ဒိၣ်တၢ်ဂ့ၤကတၢၢ်လၢဟီၣ်ခိၣ်ချၢလီၤ. ပှၤဂ့ၤန့ၢ်အဝဲန့ၣ်တအိၣ်နီတဂၤလၢၤဘၣ်. မ့မ့ၢ်ဒ်န့ၣ်ဒီး နၤဒီးယၤသ့ၣ်တဖၣ် ပတၢ်အိၣ်မူ ပတၢ်ကွၢ်ဆၢၣ်မဲာ် ပတၢ်လဲၤခီဖျိန့ၣ် ပကလဲၤခီဖျိသကိးအီၤဒ်လဲၣ်. ယွၤဒုးဘၣ်ပှၤတၢ်လ့ပစီလၢတၢ်ဃ့ၢ်မှံဟးဖျိးမ့ၢ်ဂ့ၤ, ယွၤဒုးအိၣ်ဂၢၢ်ဆိးကျၢၤပှၤလၢပတၢ်အိၣ်တၢ်ဆိးအလီၢ်အကျဲမ့ၢ်ဂ့ၤန့ၣ် ပတဘၣ်သးမံဖဲပအိၣ်အလီၢ်တဂ့ၤ. ပတဘၣ်သးမံဖဲပအိၣ်အလီၢ်တဂ့ၤ. မ့မ့ၢ်တခီ ပကဂုာ်ကျဲးစၢးဃုသ့ၣ်ညါ မၤလိအါထီၣ် ဒီးအိၣ်မူဒီးမၤသကိးဘၣ်ယွၤပကစၢ်အတၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. ဝံဧိၤၡ့အနီၢ်ကစၢ်ဒၣ်ဝဲ ပမ့ၢ်ဖးဝံဧိၤၡ့အဆၢဒိၣ် 1 အဆၢဖိ 2 န့ၣ် အဝဲကဒုးသ့ၣ်နီၣ်ထီၣ်က့ၤပှၤလၢ ဝံဧိၤၡ့အနီၢ်ကစၢ်ဒၣ်ဝဲန့ၣ် အဝဲဒၣ်ဟံးအမါန့ၣ် တမ့ၢ်လၢအနီၢ်ကစၢ်ဒၣ်ဝဲအဲၣ်ဒိးဟံးဘၣ်. မ့မ့ၢ်တခီန့ၣ် ကစၢ်ယွၤမၢအဝဲဒၣ်လဲၤဟံးဝဲဒၣ်လၢပှၤမၤကမၣ်မုၣ်ကမၣ်ခွါအဖိ, မၤပှၤမၤကမၣ်မုၣ်ကမၣ်ခွါအဖိဒ်သိးအဝဲဒၣ်ကလဲၤဟံးန့ၢ်ဝဲ, ဒီးဝံဧိၤၡ့ဟံးဝံၤအလီၢ်ခံန့ၣ် အမါနီၢ်ကိမၢၢ်န့ၣ် ဟးသဒၣ်အီၤဒီးအဲၣ်ဘၢအီၤတဂၤဝံၤတဂၤ တဂၤဝံၤတဂၤလီၤ. နာ်သက့ဒီးဝံဧိၤၡ့နီၢ်ကစၢ်ဒၣ်ဝဲန့ၣ် လၢတၢ်ဝံသးစူၤတၢ်ဆီၣ်လီၤသးအပူၤန့ၣ် အဝဲဒၣ် လူၤက့ၤကိးက့ၤအမါနီၢ်ကိမၢၢ်, လူၤက့ၤကိးက့ၤအမါနီၢ်ကိမၢၢ် တဆီဘၣ်တဆီလၢခံန့ၣ် ပမ့ၢ်တဲလၢတၢ်ကတိၤအဖုၣ်ဒီး ဝံဧိၤၡ့အဆၢဒိၣ် 6 အဆၢဖိ 1 ဖဲန့ၣ်န့ၣ် အဝဲဒၣ်တဲဘၣ်ပှၤ, ဟဲက့ၤသကိးဆူယွၤအအိၣ်တက့ၢ်. တီၢ်ပှၤဘၣ်ဆၣ်ဒီးကဘိၣ်ဘံထီၣ်က့ၤပှၤ, အ့ၣ်ဖှီပှၤဘၣ်ဆၣ်ဒီးကမၤဘျါက့ၤပှၤန့ၣ်လီၤ. တၢ်ကီတၢ်ခဲ တၢ်လ့ပစီ တၢ်ကွၢ်ဆၢၣ်မဲာ်မ့ၢ်အိၣ်ဝဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပမ့မ့ၢ်ပှၤသ့ၣ်တဖၣ်လၢသန့ၤသးလၢယွၤလၢသးဒီဖျၢၣ်ဒီး ကစၢ်ယွၤကမၤလိာ်ပကျဲန့ၣ်လီၤ. သန့ၤနသးလၢတၢ်ဆၢကတီၢ်လၢအဆီတလဲသးသ့တဂ့ၤ. မ့မ့ၢ်သန့ၤနသးလၢယွၤလၢအဆီတလဲနတၢ်အိၣ်မူသ့န့ၣ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤက့ၤပဝဲကိးဒံနီၢ်ဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်သရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤ, ယွၤအဘျုးအဖှိၣ်ထူထူတီတီကလီၤဘၣ်လၢနလိၤစ့ၢ်ကီးန့ၣ်တက့ၢ်. ခဲအံၤပကနၢ်ဟူဘၣ်တၢ်သးအိၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါ အိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤတိၢ်ဘၣ်မုၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ် Victoria စ့န့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤနီၢ်မးလီၤ. ပဟဲဘူၣ်ထီၣ်ဘါထီၣ်နၤတဘျီအံၤ, ပဟဲစိာ်စ့ၢ်ကီးတမၤပူၤဖိတဖၣ်န့ၣ်လီၤ. တမၤပူၤဖိတဖၣ်အံၤ ဟဲလၢကျဲအါဘိမ့ၢ်တကဆှီဘၣ်ဒီး သ့ဝါမၤကဆှီအီၤ, တူၢ်လိာ်အီၤလၢဘီမုၢ်သးခုကစီၣ်အဂီၢ်န့ၣ်တက့ၢ်. လၢခရံာ်မံၤအဃိဃ့နၤဒီးလူၤထီၣ်တမၤပူၤလီၤ ပၢ်ဧၢ, အၤမ့ၣ်. စံးဘျုးဘၣ် သူၣ်ဘီၣ်သးစၢ်ကိးဒံနီၢ်ဂၤဒဲးလၢဟ့ၣ်ထီၣ်ကလုၢ်ဖျိလၢအမုာ် ဒီးစံးဘျုးဘၣ်ပသရၣ်သ့ၣ်တဖၣ်လၢဒ်န့ၢ်ပှၤတၢ်န့ၣ်လီၤ. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ မ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဟါလၢအဂ့ၤကိးဂၤဒဲး, စံးဘျုးကစၢ်ယွၤဒိၣ်မးလၢတနံၤညါအံၤ ပနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီ ရှဲရှဲလဲလဲလီၤတံၢ်လီၤဆဲး ခီဖျိလၢပဝဲၢ် သရၣ်ဘိၣ်ထူဝဲဒၣ်ဟ့ၣ်ခီဟ့ၣ်နီၤပှၤ, ပသးခုဒိၣ်မးလၢပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်လၢပမၤသကိးဘၣ်တၢ်ဃုာ်ဒီး တဟါညါအံၤ ပစံးဘျုးဘၣ် ယွၤအပှၤဂီၢ်မုၢ်ကိးဂၤဒဲး လီၤဆီဒၣ်တၢ် မိၢ်ပၢ်ဖံဖု သရၣ်သရၣ်မုၣ် ဒီးပှၤလၢ အိၣ်လၢ ဘူၣ်သကိးဘါသကိးတၢ်လၢတၢ်လီၢ်အယံၤ လၢဟံၣ်လၢဃီ လၢ line connection လၢ live stream သ့ၣ်တဖၣ်အပူၤကိးဂၤဒဲး, စံးဘျုးဘၣ်သုလၢပသးဒီတဖျၢၣ်ညါန့ၣ်လီၤ. ဒီး တဟါညါအံၤန့ၣ် ပှၤလၢကဘါထုကဖၣ်ဆၢဂ့ၤဆၢဝါက့ၤသူၣ်ဘီၣ်သးစၢ်သ့ၣ်တဖၣ်ဒုး ပပုၢ်ဒ့မုၣ် သရၣ်မုၣ်အဲၣ်ဖီထူ အဝဲဒၣ်ပဃ့သကွံာ်ညါဆိပာ်စၢၤလၢခီက တၢ်ရဲၣ်တၢ်ကျဲၤခဲလၢာ်မ့ၢ်ဝံၤန့ၣ်ဒီး ဘါထုကဖၣ်ဆၢဂ့ၤဆၢဝါက့ၤ ဖိသူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးတဟါညါအံၤန့ၣ် လီၤဆီဒၣ်တၢ်ပအိၣ်ဒီး ပပုၢ်ဒ့ခွါလၢအမ့ၢ်ဝဲဒၣ် ဆိးသီသီ လၢချုးန့ၢ်နုာ်အိၣ်ဖျဲၣ်ဆၢက့ၤတနံၤညါအံၤ အဝဲဟဲဘါသကိးတၢ်လၢပကျါလီၤ. ဆၢဂ့ၤဆၢဝါအီၤလၢ Happy Birthday န့ၣ်လီၤ. နံၣ်အိၣ်ဖျဲၣ်သးခုဒ်သိးအံၤ နကချုးန့ၢ်ဘၣ်အဝီတဖၣ်အဝီ, အဝီတဖၣ်အဝီ, နကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်သ့ တၢ်သ့ၣ်ညါလၢခီဖျိလၢကစၢ်ယွၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါအီၤန့ၣ်မ့ၢ်ဒၣ်ဒ်အံၤလီၤ. ခဲကတလါ လါ August န့ၣ်မ့ၢ်ဝဲဒၣ် ပပာ်အီၤဒ်အမ့ၢ် လံာ်စီဆှံအမုၢ်နံၤ, ပတဲဒီးလံာ်စီဆှံ ဒီတလါညါန့ၣ် ပပာ်အီၤဒ်မ့ၢ်ဝဲဒၣ်လံာ်စီဆှံအလါလီၤ. အိၣ်စ့ၢ်ကီးဒီးလံာ်စီဆှံအမုၢ်နံၤ, အဃိန့ၣ်ဒီး ပဝဲသးစၢ်သ့ၣ်တဖၣ်စ့ၢ်ကီးန့ၣ် ပကမၤန့ၢ်တၢ်သတြီၤဖိတခါလၢအမ့ၢ်ဝဲဒၣ် တၢ်သးဝံၣ်သတြီၤလီၤ. တၢ်သးဝံၣ်သတြီၤန့ၣ် ပကမၤအီၤလၢလါလၢာ် အကတၢၢ်တနွံ, လါ August အကတၢၢ်တနွံ, အဃိသတးန့ၣ်ဒီး ပကရၤလီၤတၢ်သးဝံၣ် လၢပကဘၣ်သးဝံၣ်အီၤသ့ၣ်တဖၣ် ဒီးသုဘၣ်က့ၤကၠီၣ် ဟံးန့ၢ်က့ၤတၢ်ဆၢကတီၢ် လၢပကမၤ ပကအိၣ်ဒီးတၢ်သတြီၤအဂီၢ်စ့ၢ်ကီးန့ၣ် အမ့ၢ်တၢ်ဘိးဘၣ်သ့ၣ်ညါဆိလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. မုၢ်ခံနံၤဟါခီ 6 နၣ်ရံၣ် ပအိၣ်ဒီးတၢ်မၤလိကစၢ်အကလုၢ်ကထါ ဟဲသကိး ဒီးပှၤလၢအတဟဲသ့ၣ်တဖၣ်စ့ၢ်ကီး ပကဟဲဒီးမၤလိကစၢ်အကလုၢ်ကထါ, မုၢ် 5 နံၤဟါခီ, မုၢ် 6 နံၤဟါခီ, မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤသးစၢ်သ့ၣ်တဖၣ်လီၤ. လၢတၢ်သုးကျဲၤကၠီတၢ်သူၣ်ဝံၣ်သးဆၢအကတီၢ်အံၤန့ၣ်ဒီး ပတထံၣ်ဘၣ်သးစၢ်ခဲလၢာ်စ့ၢ်ကီးဘၣ်တနီၤ, ခီဖျိလၢတၢ်ဂ့ၢ်တၢ်ခၢၣ်အါမံၤအဃိသတးဟဲတတုၤဘၣ်အဃိဒီး ပှၤလၢအဟဲတုၤသ့ၣ်တဖၣ်စ့ၢ်ကီး ပကမၤဆူၣ်ထီၣ်ပကထဲးထဲးဘါ, ပှၤလၢအဟဲတတုၤသ့ၣ်တဖၣ်စ့ၢ်ကီး ဖဲသုချုး ဒီးတၢ်ဆၢကတီၢ်လၢအိၣ်ဒီးသုန့ၣ် ပကဟဲဒီးသးဝံၣ်သုးကျဲၤကၠီတၢ်သူၣ်ဝံၣ်သးဆၢ, ဒီးမ့ၢ်တၢ်ကွဲမုာ် ဒီးမ့ၢ်တၢ်ဒုးသ့ၣ်နီၣ်ထီၣ်က့ၤ သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. တဟါညါအံၤပစံးဘျုးက့ၤ ပှၤလၢမၤသကိးတၢ်ကိးဂၤဒဲး, ဒီးပစံးဘျုးဘၣ်သူၣ်ဘီၣ်သးစၢ် ဒီးယွၤအပှၤဂီၢ်မုၢ် လၢတၢ်လီၢ်ကိးတီၤဒဲး လၢဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤသ့ၣ်တဖၣ် တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤ ကလီၤဘၣ်လၢ ယွၤအပှၤဂီၢ်မုၢ်ကိးဂၤဒဲးအလိၤထူးထူးတီၤတီၤ မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. အခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလီၤ. ဒီးတချုးလၢပသရၣ်ဒိၣ်ဟံးန့ၢ်က့ၤတၢ်ဆၢကတီၢ်ဒံးဘၣ်ဒီး ပဝဲသးစၢ်သ့ၣ်တဖၣ် ကဟဲထီၣ်ဒီးသးဝံၣ်သကိး မီထိၣ်တၢ်သးဝံၣ် လၢအမ့ၢ်ဝဲဒၣ် အခိၣ်တီမ့ၢ်ဝဲဒၣ် ဒိၣ်ထီၣ်လၢနီၢ်ခိနီၢ်သး ပကသးဝံၣ်သကိးမ့ၢ်ဝံၤဒီး ကဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်ဒိၣ်အစုပူၤလီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆၢကတီၢ်တကတီၢ်အံၤ မ့ၢ်ဒၣ်လၢပဝဲသူၣ်ဘီၣ်သးစၢ်အဂီၢ်လီၤ. အဃိဒီး သးစၢ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ကဟဲထီၣ်ဒီး ပကသးဝံၣ်သကိးမီထိၣ်တၢ်သးဝံၣ်န့ၣ်တက့ၢ်. ဟါလၢအဂ့ၤကိးဂၤဒဲးလီၤ သူၣ်စၢ်သးဘိၣ်သ့ၣ်, တဟါညါအံၤန့ၣ် ပဝဲသ့ၣ်တဖၣ်ပသးခုလၢပအိၣ်ဒီးပသရၣ်ဘိၣ်, ပထီၣ်ကစၢၢ်လၢလီၤကလၢ်, ပထီၣ်ကစၢၢ်ဒ်အဝဲလီၤဒ်အဝဲလီၤ ဘၣ်ဆၣ်တၢ်အရ့ဒိၣ် လၢတနံၤအံၤပှၤလၢဟဲလၢကစၢ်ခီၣ်ထံးမဲာ်ညါသ့ၣ်တဖၣ် မ့ၢ်ပက့ၤစိာ်တၢ်မနုၤလဲၣ် ဒ်ပတၢ်ရဲၣ်တၢ်ကျဲၤဝဲဒၣ် ဟဲဒီးဒိကနၣ်ကစၢ်ကလုၢ်ကထါ က့ၤဒီးက့ၤစိာ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. အဃိန့ၣ် အါဒီးဆၢကတီၢ်နၣ်ရံၣ်ဒ် ပတကွဲမုာ်ပှၤဂၤလီၤလီၤဆီဆီဘၣ်, မ့ၢ်ဝဲဒၣ်ဖံးဒ့ခွါ ဆိၣ်သီသီ, ဆိၣ်သီသီအနံၤအိၣ်ဖျဲၣ်ဆၢက့ၤအဃိ ပအဲၣ်ဒိးကိးထီၣ်လၢတၢ်ဖီခိၣ်အဝဲစ့ၢ်ကီး, အဂ့ၢ်ဒ်လဲၣ် အဝဲနံၤအိၣ်ဖျဲၣ်ဆၢက့ၤမ့ၢ်မၤန့ၣ်ကီး ကစၢ်ကလုၢ်ကထါတခါခါ အမၤတယာ်ဘၣ်, ပတဟဲထီၣ်ထဲတဂၤဘၣ်, ပကဟဲထီၣ် မ့ၢ်တုၤလၢတၢ်ဖီခိၣ်မး ပကဘၣ်မၤတၢ်မနုၤလဲၣ် ပကတဲပျးနၤဟဲထီၣ် အဝဲပှဲၤဒီးပှဲၤနံၣ်လဲၣ်ဒ်ပတသ့ၣ်ညါ မ့ၢ်မ့ၢ်အနံၣ် 10 ဧါ, မ့တမ့ၢ်အနံၣ် 10 ပိာ် 1 နံၣ်ဧါ, မ့တမ့ၢ်အနံၣ် 10 ပိာ် 2 နံၣ်ဧါ, ကဲ ပှၤမလံ မ့ၢ်ဒၣ်ဖံးဒ့ခွါ ညါဖီဘျုးသ့မီၢ် လံၤခွါဖိ ဝဲၢ်ခွါကွံာ်ယၤ ငြိမ်းစၢ် ဖိခွါ တနံၤန့ၣ်ပှဲၤဒီးပှဲၤနံၣ်ဝဲ 11 နံၣ်, 12 နံၣ်, 12 နံၣ်အဃိန့ၣ် ကစၢ်ယ့ၣ်ၡူးခရံာ်ဖဲအသးအိၣ် 12 နံၣ်အခါဒ်န့ၣ် သ့ၣ်ညါဝဲဒၣ်လၢအဝဲဒၣ်အိၣ်ဝဲဒၣ်လၢ သရၣ်သမါသ့ၣ်တဖၣ်အဂီၢ်ထံး လၢ ပဝဲသ့ၣ်တဖၣ် ဒ်သိးပကမၤလိန့ၢ်တၢ်အဃိန့ၣ် တဟါညါအံၤလၢ 12 နံၣ် နံၤအိၣ်ဖျဲၣ်ဆၢက့ၤ နသးခုကစီဒီဘၣ် အဝဲသးခုအဃိန့ၣ် တဟါညါအံၤန့ၣ် အအံၤခဲလၢာ် ယအါဃာ်လၢနၤလီၤ. နဃ့တၢ်မၤစၢၤသ့လီၤ. နမၤမ့ၢ်တဘၣ်န့ၣ် ပှၤလၢနစံးဆၣ်တဂၤန့ၣ် နဃ့တၢ်မၤစၢၤသ့, ဝံၤဒီးအဝဲသ့ၣ်ဟဲစံးဆၢနၤန့ၣ် အဝဲသ့ၣ်တမၤန့ၢ်နီတဂၤ နကမၤန့ၢ်လီၤနၤတဂၤလီၤ. မ့ၢ်အဝဲစံးဆၢမ့ၢ်တဘၣ် နၤအဝဲတမၤန့ၢ်နီတဂၤလၢၤ. ကဲအဃိန့ၣ် ဟါဒီးဆၢကတီၢ်နၣ်ရံၣ်န့ၣ် ပသးခုဒိၣ်မး လၢ ဟါဒီးဆၢကတီၢ်နၣ်ရံၣ်န့ၣ် ပအဲၣ်ဒိး အဆိကတၢၢ်တဟါညါ ပှၤနဲဘါယွၤသရၣ်လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ နနၢ်ဟူခဲလၢာ်ခဲဆ့လီၤဘၣ်. နနၢ်ပၢၢ်ဘၣ်. မ့ၢ် နတၢ်ရၣ်တလိၣ်ဘၣ်ဃ့တၢ်မၤစၢၤပျၢ်လၢထဲနၤတဂၤဒီး နက့ၤစိာ်ဝံၤခဲလၢာ်လၢသ ကဲ အဆိကတၢၢ်န့ၣ် တဟါညါအံၤပှၤ သရၣ်လၢအဟ့ၣ်ခီဟ့ၣ်နီၤကစၢ်အကလုၢ်ကထါအမံၤဒ်လဲၣ်. ဒီးနၢ်ဟူခဲလၢာ်ခဲဆ့ ဒီးသရၣ်အမံၤမး သရၣ်အမံၤန့ၣ်မ့ၢ်တသ့ၣ်ညါ အရေးတကြီးဘၣ်. သရၣ်အမံၤန့ၣ်ကဲမၤက့ၤသုကွၢ်သ့လီၤ. ကဲ သရၣ် တဟါညါဟ့ၣ်ခီဟ့ၣ်နီၤတၢ် လံာ်စီဆှံအဆၢအီၤထဲလဲၣ်. လံာ်စီဆှံ သမ္မာကျမ်းစာ ဆရာရွေးထားတဲ့ သမ္မာကျမ်းစာ ကျမ်းပိုဒ် မ့ၢ်တၢ်တခါဒ် အိၣ်လီၤကၢယိာ်သဲးသဲးဖဲတဲ ကဲမ့ၢ်တဲနဃ့တၢ်မၤစၢၤလၢဖံတဂၤ နတၢ်ဃ့မတၤလဲၣ်. လၢကမၤစၢၤနၤ ကွၢ်ကၠၢကၠၢနန လၢနစံးဆၣ်ဘၣ် မၤခဲနတမၤန့ၢ် အဝဲလၢတမၤန့ၢ် မတၤလဲၣ်, မတၤလဲၣ်, စးစ့လွဲ, အဖံသရၣ်စ့လွဲ, အခ့မး, နီၢ်ပကထံၣ်ဘၣ်တၢ်, စ့လွဲနီၢ်, အအံၤဆိတီတီပာ်ဂံၢ်ပာ်ဘါနၤ, နမ့ၢ်တမၤ, အဝဲမ့ၢ်တမၤန့ၣ်လံ လၢနဃိလီၤ. နမၤမံန့ၢ်အီၤန့ၣ် လၢဆိတီတီအဃိခဲလၢာ်လီၤ. ကဲလံ, လံသရၣ်စ့လွဲ, လံ, မၤလံတဘျီ, သရၣ်စ့လွဲ စီၤပသ့လံၤကီငါတ့တဘ့ၣ်ဒံး ကမၤကဘၣ်လၢသဲး, ကဲသရၣ်စ့လွဲ တဟါညါအံၤသရၣ်, ဟ့ၣ်ခီဟ့ၣ်နီၤ, ဆၢဖိ, ဆၢ, လီၤတဆၢလဲၣ်, ကဲ, လၢန့ၣ်, ပပုၢ်ဒ့ခွါန့ၣ် မၤဝဲတဘၣ်အဃိန့ၣ် ဃ့တၢ်မၤစၢၤလၢနၤလီၤ. လံာ်စီဆှံဆၢဒ်လဲၣ်. တၢကရံၣ်သူး 13, တၢကရံၣ်သူး အဆၢဒိၣ် 10 အဆၢဖိ 13, 10, လဲၣ်. 13 ဒ်ပာ်, နာ်က့ယဘၣ်လၢထဲနကစဲးထီၣ်လၢတၢ်ဖီခိၣ်, တၢကရံၣ်သူး, အဆၢဒိၣ် 10, အဆၢဖိ, 10, အဆၢဖိ 12, ဒီး 13, မ့ၢ်တဲဆၢနီၤ ဆၢသီသီရ့ဒၣ်ဘၣ်ကစီၣ်လီၤကဲ, တၢ်ဂ့ၢ်မိၢ်ပှၢ်အီၤ, အိၣ်ဒၣ်သၢထံၣ်လီၤ. နသး, တၢ်ဂ့ၢ်မိၢ်ပှၢ်လၢ, ပာ်သူၣ်ပာ်သးနၤတၢ်ကနီၤ, တၢ်ဂ့ၢ်မိၢ်ပှၢ်သၢထံၣ်လီၤ. တၢတထံၣ်, ဆိသီသီဂၤဒ်, ဝဲအိၣ်လီၤက့ၤက့ၤစီၤဆူၣ်လၢတဂၤ အါကိးအညီတဂၤတဂၤ, ကဲန့ၣ်စ့သၢစ့က့ၤထီၣ်, ကိးလီၤသီတဂၤ ကိးထီၣ်လၢလၢနဖံမး နကိးလီၤထဲဝဲသးပှၢ်နၤ, မၤလၢအဂၤ မၤလၢအဂၤ, သရၣ်စဲလံာ်စီဆှံကၠိဖိ, ဆိနီၤနီၤ, ယနာ်က့ အဲၣ်ဒိးတဲမၢနကိးဆိနီၤနီၤလီၤ ဝဲဆိနီၤ, ဆိနီၤနီၤဝဲ, တၢ်ယွၤကနၣ်တဘျီဘျီန့ၣ်ဆၢတၢ်ဘၣ်တမံၤဝဲ မၤနီၤသီတမံၤ သရၣ်ဟ့ၣ်ခီဟ့ၣ်နီၤတၢ်အကျါန့ၣ်, တၢ်ဂ့ၢ်ဖိအိၣ်သၢထံၣ်လီၤ. တၢ်ဂ့ၢ်လၢတၢတထံၣ်, တၢ်အီၣ်တၢ်အီ, တၢ်အီၣ်တၢ်အီ, တၢ်အီၣ်တၢ်အီန့ၣ်ဒ်လဲၣ်စါလဲၣ်, ထံၣ်ဒီးအီၣ်ခဲလၢာ်ဧါ, အီၣ်ခဲလၢာ် အိၣ်လီၤကမၢကဲ, တၢ်အီၣ်တၢ်အီန့ၣ် သရၣ်တဲဒ်လဲၣ်, တၢ်အီၣ်တၢ်အီဒ်မ့ၢ်လံန့ၣ်, တၢ်အီၣ်တၢ်အီတၢ်ကီတၢ်ခဲန့ၣ် လၢနခိၣ်နူာ်ပူၤတၢ်လၢနသ့ၣ်နီၣ်တခါ နသ့ၣ်နီၣ်နီတခါ, ကဲမ့ၢ်ဒဲး, ယကသ့ကွၢ်လၢ, ခံထံၣ်တထံၣ်, ခံထံၣ်တထံၣ်လၢ, ဒီးသုဒီပုၢ်သုအိၣ်တဟံၣ်ဃီသုက့ၤစိာ်ဘၣ်န့ၣ် ကဲခံထံၣ်တထံၣ်ဧါ. ခံထံၣ်တထံၣ် တမ့ၢ်လဲၤကွၢ်သရၣ်မဲာ် ကွၢ်လၢယမဲာ်, နဘၣ်ဖံးလၢယအိၣ်, ခံထံၣ်တထံၣ်. မုၣ်ကီၤလံၢ်စိာ်ထီၣ်ကစၢ်ခရံာ်ဆူတၢ်လုၢ်ဟံၣ်. ပာ်ဒ်ပာ်န့ၣ် နတၢ်ဂၤကၠီၣ်တဘီ, အခၢၣ်သးတဘီ အခၢၣ်သးတဘီ, ခံထံၣ်တထံၣ် တၢ်အီၣ်တၢ်အီဘျီတၢ်မနုၤခဲလၢာ်. ဒီးတဟါညါသရၣ်ဟ့ၣ်ခီဟ့ၣ်နီၤတၢ် တၢ်အီၣ်တၢ်အီဘျီတၢ်မနုၤအဖိ, တၢ်အီၣ်တၢ်အီဘျီတၢ်မၤတလိၣ်လၢၤ, ကဲမ့ၢ်ဒီးနတိၢ်နီၣ်တဘီ, လၢသရၣ်တၢ်သၢထံၣ်လၢနတိၢ်နီၣ်တဘီ ဆိသီသီအါကူနၤကံက့ၤလီၤ. တတိၢ်နီၣ်နီတခါလဲၣ်. ဟါ, က့ၤထီၣ်, ကဲန့ၣ်တၢ်လၢနတိၢ်နီၣ်တိၢ်နီတခါန့ၣ် ဘၣ်ယၤတၢ်ညါအံၤ, ဆိသီသီဂၤဒီး, ဘၣ်ဒ်န့ၣ်ဘၣ်နမံခ့ဟီဧါ, အဘျီဝံၤတၢ်လဲၣ်. ကဲမ့ၢ်တဲကိးလီၤသီတဂၤ, နမံခ့ကိးပက့ၤတဲ ကဲမ့ၢ်နတိၢ်မုၢ်က, လံာ်စီဆှံဆၢထဲလဲၣ်. တၢကရံၣ်သူး, အဆၢဒိၣ် 10 အဆၢဖိ 12, 13 တၢ်နီၤဖးတဲအီၤန့ၣ်တၢ်မနုၤလဲၣ်, ကိးလီၤသီတဂၤ. တၢ်စ့လွဲအုၣ်က့ၤခီၣ်က့ၤနၤတဘီ, စနီအုၣ်က့ၤခီၣ်က့ၤနၤတဘီ, ခီ, အတဘီဘၣ်လီၤ. မၤန့ၢ်အီၤနကမၤန့ၢ်လီၤတဂၤလီၤ ကိးတဂ့ၤ, ကိးစ့ၢ်ကီး, ဒီးနတထံၣ်ဘူးမဲာ်နီတ, တၢ်တကိး, တၢ်စးလၢနထံၣ်ပှၤမဲာ်နီတဘျီ, အလါ နကိးမံၤတဘၣ်, ကိး, ကိးလၢနကိးဘၣ်တဂၤန့ၣ် မ့ၢ်ဘၣ်ယီၤနမံခ့လီၤက့ၤ မ့ၢ်ဘၣ်ယီၤယကဟးလူၤတီၢ်ဃီန့ၣ်, မံမံ, ကဲမၤမၤမံမံ, တၢ်ညါမးပသ့ၣ်ညါဝဲမံတနီၤ, ကဲ, မံ, နမံမံမံလီၤစရီ, မ့ၢ်မံအလီၤတဲ, ကဲတၢ်ညါသရၣ်တၢ်အံၤခီအံၤနီၤ တၢ်အီၣ်တၢ်အီဒုးဝံၤတၢ်လၢအိၣ်တ့ၢ်လၢနပူၤ, တၢ်အိၣ်တၢ်ဆိး, တၢ်အိၣ်တၢ်ဆိး, တၢ်အိၣ်တၢ်ဆိးဘျီ အဂၤတထံၣ်အီၤဒ်လဲၣ်. မုၣ်ကီၤလံၢ်, ပှၤဆှၢတၢ်ဘၣ်မုၣ်ကီၤလံၢ် တနၢ်ဟူနီတဘျီနစိမး, မ့မ့ၢ်ကစၢ်ယ့ၣ်ၡူးခရံာ်အိၣ်ဒၣ်ဝဲနံၤစးမုၣ်ကီၤလံၢ်ဘျီလဲၣ်. တၢ်လ့ပစီ, တၢ်လ့ပစီဒ်တမ့ၢ်ကွၢ်, သရၣ်တၢ်န့ၣ်အိၣ်လီၤညီညီဖိလီၤ, တၢ်လီၢ် တၢ်လီၢ်တၢ်လၤ, တၢ်လီၢ်တၢ်လၤဆိလၢတၢ်သၢထံၣ်ကျါ တၢ်လၢအိၣ်တ့ၢ်လၢဖိမုၣ်အပူၤန့ၣ်တၢ်မနုၤလဲၣ်. လၢနတမံဘၣ်န့ၣ်, ကဲမၤမီၢ်, တၢ်လၢနမံက့ၤဒီးနက့ၤတဲပၠးပှၤသ့ တအိၣ်, ကဲမံတအိၣ်က့ၤထီၣ်, ကဲကၠိသီသၢထံၣ် န birthday န့ၣ် မံမၤတၢ်သၢထံၣ်ဘၣ်လီၤ. တၢ်တခါန့ၣ်တၢ်မနုၤလဲၣ်, မၤလဲၣ်မၤ တၢ်အီၣ်တၢ်အီခံထံၣ်တထံၣ်န့ၣ် ပှၤတဟဲလီၤအံၤနဂီၢ်လၢၤဘၣ်အံၤ, ခံထံၣ်တထံၣ်တၢ်မနုၤလဲၣ်, မ့ၢ်မၤမၤမံမံတဲဝံၤမး, တၢ်အိၣ်တၢ်ဆိး ဟုတ်ပြီ သၢထံၣ်တထံၣ်အီၤ, ဟါ, သၢထံၣ်တထံၣ်တၢ်မနုၤလဲၣ်, နတၢ်သရၣ်ဘိၣ်ထူကဘၣ်က့ၤစးဟီအစးဆိ, သၢထံၣ်တထံၣ်တၢ်မနုၤလဲၣ်. တၢ်ဒိးတၢ်, တၢ်ဒိးတၢ်လၢ်, တၢ်အံၤနၢ်ဟူလီၤ တၢ်ဒိးတၢ်လၢ်လီၤ, တၢ်လီၢ်တၢ်လၤ, အံၤလံာ်သးကၠါဖးတယါနၤ တၢ်လီၢ်တၢ်လၤ နၢ်ဟူတၢ်ဒိးတၢ်လၢ်ဒီး နံၤစးမီၤန့ၣ် အဃိသရၣ်ဧၢ ပဝဲပှၤသးစၢ်တနီၤနီၤ အဃိန့ၣ် ပမၤန့ၢ်ဝဲဒၣ်ဒ်လီၤ တၢ်မံမံခ့န့ၣ် ပတမၤန့ၢ်တၢ်နီတမံၤ အဃိဘျီန့ၣ် ပကပာ်သူၣ်ပာ်သး ကးဒ်လဲၣ်ဒ်လဲၣ် တဟါညါနမၤန့ၢ်ခဲလၢာ်နီၤ နံၣ်အိၣ်ဖျဲၣ်ဆၢက့ၤန့ၣ် နမၤန့ၢ်ဒၣ်သရၣ်တၢ်ဂ့ၢ်ခီဂ့ၢ်နီၤလၢမ့ၢ်ဒၣ်လံာ်စီဆှံအဆၢန့ၣ် မ့ၢ်ဒၣ် 1 ကရံၣ်သူး အဆၢဒိၣ် 10 အဆၢဖိ 12, 13 တၢ်ဂ့ၢ်မိၢ်ပှၢ်တၢတထံၣ်န့ၣ် တၢ်အီၣ်တၢ်အီတၢ်ကီတၢ်ခဲ ခံထံၣ်တထံၣ်မ့ၢ်ဒၣ်မနုၤလဲၣ် တၢ်မနုၤလဲၣ် တၢ်အိၣ်တၢ်ဆိး တၢ်ကီတၢ်ခဲ သၢခါတခါန့ၣ်တၢ်မနုၤလဲၣ် တၢ်လီၢ်တၢ်လၤလီၤ. ကဲ ပတဲစ့ၢ်ကဘၣ်ပတဲကွၢ် တဟါညါဒ်လီၤလီၤဆီဆီပက့ၤဒီး အဝဲတဂၤလီၤ ဘၣ်မနုၤလဲၣ် အဝဲနံၣ်အိၣ်ဖျဲၣ်ဆၢက့ၤအဃိသတးန့ၣ် ပဃ့ကညးလၢသရၣ်ဘိၣ် ပှၤလၢအဖံးတၢ်သးန့ၣ်က့ၤကးပီဒီးအဝဲန့ၣ် ဘၣ်သ့ၣ်သ့ၣ် အဝဲမ့ၢ်ပှ့ၤဒီးအခိၣ်ဒီးသုကအီၣ်ဘၣ်ခီ ကဲ ပဃ့ကညးလၢသရၣ်ဝဲကဟဲဟ့ၣ်ယဲဒီးဖိခွါ လၢအနံၣ်အိၣ်ဖျဲၣ်ဆၢက့ၤတညါအံၤ မ့မံဘၣ်အသးနာ်က့ ယနာ်လၢက့ၤကမၤန့ၢ်ဝဲဒၣ်ကစီဒီန့ၣ်လီၤ. ကဲ ဖဲသရၣ်ဟ့ၣ်အီၤသးဒီး ပကဒဲစ့လၢပှၤတၢ်အံၤခါအံၤ လၢဟ့ၣ်လၢ တၢ်ဘျုး တၢ်ဘျုး. ပဘါထုကဖၣ်, စံးဘျုးက့ၤနၤတၢ်အဲၣ်ပၢ်ကစၢ်ယွၤဧၢ, နဆိၣ်ဂ့ၤတ့ၢ်ပှၤ, တနံၤအံၤနဟ့ၣ်တ့ၢ်ပှၤတၢ်ခွဲးတၢ်ယာ်တၢ်သဘျ့လၢလၢပှဲၤပှဲၤ, ဘူၣ်ဘါမၤလၤကပီၤဘၣ်တ့ၢ်ကစၢ်, တကတီၢ်ဘၣ်တကတီၢ်အသိး, လၢဟါတၢ်ဘူၣ်တၢ်ဘါအဆၢကတီၢ်, ကစၢ်ဧၢ, ဒ်ပဃ့ဆိတ့ၢ်နၤအသိး, နဆိၣ်ဂ့ၤတ့ၢ်ပှၤ, နပၢၢ်တ့ၢ်ပှၤလၢတၢ်ဘူၣ်တၢ်ဘါတကတီၢ်ညါအံၤ, တၢ်ခဲလၢာ်ခဲဆ့လဲၤဘၣ်အသးဂ့ၤဘၣ်, ဂုၤဝဲဃံဃံလၤလၤအဃိတၢ်ဘျုးဒိၣ်မးန့ၣ်လီၤ. ဘၣ်ဆၣ်ဒီး လၢပမဲာ်ညါ ပှၤလၢအအိၣ်ဆၢထၢၣ်သ့ၣ်တဖၣ်မ့ၢ်သူၣ်ဘီၣ်သးစၢ်သ့ၣ်တဖၣ်, ဒီးပသးအီၣ်ဃ့သကွံာ်ညါတၢ်လၢသူၣ်ဘီၣ်သးစၢ်ဒီးပဝဲကိးဂၤဒဲးအဂီၢ်, ဘၣ်ဆၣ်ဒီး ကစၢ်ကတြူာ်ကွံာ်ပျၢ်ကွံာ်ပဝဲကိးဂၤဒဲး ပတၢ်ထူးတၢ်မၤသ့ၣ်တဖၣ်ခဲလၢာ်, ကစၢ်ကတူၢ်လိာ်ဒီး ဒိကနၣ်ပတၢ်ဃ့လၢဆၢကတီၢ်နၤခဲတက့ၢ်. ပသ့ၣ်ညါဘၣ်လၢပဟဲဆူနခီၣ်ထံးမဲာ်ညါ လၢဆၢကတီၢ်နၣ်ခဲအံၤ ပှၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်စဲက့ လၢအမ့ၢ်ဝဲဒၣ်ပဖိခွါစီၤဆိၣ်သီသီလီၤ. ကစၢ်အဘျုးဖှိၣ်ကစၢ်တၢ်ဆိၣ်ဂ့ၤအဃိ ချုးန့ၢ်နံၣ်အိၣ်ဖျဲၣ်စဲက့ 12 ဂီၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပထံၣ်လၢအိၣ်ဆၢထၢၣ်လၢပမဲာ်ညါ ပကွၢ်အီၤဃံဝဲလၤဝဲဒိၣ်မးအဃိ တၢ်ဘျုးဒိၣ်မးန့ၣ်လီၤ. ဘၣ်ဆၣ်ဒီး ဖိခွါတဂၤအံၤကဘၣ်ဒိၣ်ထီၣ်ဒံးခါဆူမဲာ်ညါ ကစၢ်ကဟ့ၣ်အီၤတၢ်ကူၣ်သ့, ကစၢ်ကဟ့ၣ်အီၤတၢ်သးဆး, တၢ်ဒိၣ်ထီၣ်စ့ၢ်ကီး ကဒိၣ်ထီၣ်လၢနီၢ်ခိဒီးလၢသူၣ်လၢသး, အတၢ်ဒိၣ်ထီၣ်စ့ၢ်ကီး ကလီၤဂာ်ဒ်သိးဖိသၣ်ၡမူၤအ့လးဖိ, ဒီးအတၢ်ဒိၣ်ထီၣ်စ့ၢ်ကီး ကမ့ၢ်တၢ်လၢဒုးမံသူၣ်ကျၢၤသးက့ၤဟံၣ်ဖိဃီဖိ, ဒိၣ်အါဒုးမံသူၣ်ကျၢၤသးဒီးပမိၢ်ခရံာ်တၢ်အိၣ်ဖှိၣ်, ဒီးပှၤလၢဘၣ်ထွဲဒီးကိးဒံကနီၢ်ဒဲးကသ့စ့ၢ်ကီး ပလိၣ်န့ၢ်တၢ်မၤစၢၤန့ၣ်လီၤ. ဒ်မ့ၢ်ပှၤမၤလိတၢ်တဂၤအသိး ဟ့ၣ်ဘၣ်ပဖိခွါဆိၣ်သီသီ ခိၣ်နူာ်ဂံၢ်ဘါ, မဲာ်ချံဂံၢ်ဘါ, နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢပှဲၤ, တၢ်မၤလိမၤဒိးဖီခိၣ်စ့ၢ်ကီး ကမ့ၢ်ဖိခွါတဂၤလၢကျဲးစၢးလၢတၢ်ကိးကပၤဒဲး, မုၢ်တနံၤစ့ၢ်ကီး ကမ့ၢ်ဖိခွါတဂၤလၢဖျိးစိ ကဲဘျုးကဲဖှိၣ်က့ၤလၢပထံပကီၢ်ပပှၤကလုာ်, ပဒူသဝီပမိၢ်ခရံာ်တၢ်အိၣ်ဖှိၣ်ဒီးဟံၣ်ဖိဃီဖိအဂီၢ်ကသ့စ့ၢ်ကီး ပလိၣ်န့ၢ်တၢ်မၤစၢၤန့ၣ်လီၤ. ဖိခွါဆံးအံၤအတၢ်ဒိၣ်ထီၣ်ခါဆူမဲာ်ညါကစၢ်ဧၢ, ပဒိးအလီၢ်လၢနစုပူၤ ဟံးစုနဲၣ်ကျဲသိၣ်လိနဲၣ်ယုၤအီၤလၢလၢပှဲၤပှဲၤတက့ၢ်. မိၢ်ခရံာ်တၢ်အိၣ်ဖှိၣ်မူဒီးလဲၤတံၢ်တၢ် အိၣ်ဒီးဝဲၤကျိၤတကျိၤဘၣ်တကျိၤအကျါ, ပထံၣ်ဘၣ်လၢအိၣ်ဒီးသူၣ်စၢ်သးဘီၣ်ဝဲၤကျိၤအံၤ, ဒီးပပၢ်သရၣ်ဟ့ၣ်သါဟ့ၣ်လီၤတံၢ်သး ကျဲးစၢးဒီးမၤဝဲဂ့ၤဒိၣ်မးအဃိတၢ်ဘျုးလီၤ. ဆိၣ်ဂ့ၤက့ၤပပၢ်သရၣ်ဟ့ၣ်သါဒီးဟံၣ်ဖိဃီဖိ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢယွၤတၢ်သးခုကစီၣ်တၢ်ဖံးတၢ်မၤအဖီခိၣ်, လၢတၢ်ဘၣ်ထွဲဒီးသူၣ်ဘီၣ်သးစၢ်သ့ၣ်တဖၣ်အဖီခိၣ်, ကမ့ၢ်က့ၤတၢ်လၢဘၣ်ထွဲတူၢ်လိာ်သးလၢဟဲစံးထီၣ်န့ၢ်က့ၤအီၤတၢ်သးခုတၢ်သးမ့တၢ်သးမုာ်, လၢတၢ်ဖံးတၢ်မၤလၢသးစၢ်အတၢ်ဖံးတၢ်မၤအဖီခိၣ် အဝဲကအိၣ်ဒီးတၢ်ထံၣ်တၢ်ဆိကမိၣ်, တၢ်ရဲၣ်တၢ်ကျဲၤလၢသးစၢ်သ့ၣ်တဖၣ်အဂီၢ်ကအိၣ်အါမးလီၤ. တၢ်လၢဆိကမိၣ်ဒီးရဲၣ်ကျဲၤသ့ၣ်တဖၣ်စ့ၢ်ကီး ကစၢ်ကမၤလၢမၤပှဲၤဘၣ်န့ၢ်အီၤ, ဒိၣ်အါပထံၣ်လၢ လံာ်စီဆှံအမုၢ်နံၤခဲကၢၢ်တလါအသိးန့ၣ် ပသ့ၣ်ညါဘၣ်လၢအဝဲအိၣ်ဒီးတၢ်ရဲၣ်တၢ်ကျဲၤ လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်လၢတၢ်ကသတြီ တၢ်သူၣ်ဝံၣ်သးဆီလီၤ. အဝဲဒ်တိာ်ဝဲရဲၣ်ဝဲကျဲၤအသိးန့ၣ် တုၤမ့ၢ်တၢ်ကတီၢ်ဘၣ်ဒီး ကစၢ်ကမၤလၢထီၣ်ပှဲၤထီၣ်န့ၢ်အီၤကသ့စ့ၢ်ကီး ပလိၣ်န့ၢ်တၢ်မၤစၢၤန့ၣ်လီၤ. ဒိၣ်အါလီၤ. သူၣ်ဘီၣ်သးစၢ်လၢအိၣ်ဖျါလၢပမဲာ်ညါခဲအံၤသ့ၣ်တဖၣ်မ့ၢ်ဂ့ၤ, ဒီးလၢဟးဖံးဟးမၤတၢ်ဒီးအိၣ်လၢဟံၣ်လၢဃီသ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤအီၤကိးဂၤဒဲး တနီၤကမ့ၢ်ပှၤဖံးတၢ်မၤတၢ် ဘၣ်ဆၣ်ဒီး တနီၤကမ့ၢ်ပှၤမၤလိမၤဒိးတၢ်, တနီၤကမ့ၢ်ပှၤလၢမၤတၢ်လၢယွၤတၢ်သးခုကစီၣ်တၢ်ဖံးတၢ်မၤဒီး တနီၤကမ့ၢ်ပှၤလၢမၤလိဒံး အိၣ်ကတဲာ်ကတီၤအသးလၢကမၤယွၤတၢ်မၤဒီးမၤလိယွၤတၢ်သးခုကစီၣ်တၢ်ဖံးတၢ်မၤလိသ့ၣ်တဖၣ်လီၤ. ဒ်လဲၣ်ဂ့ၤဒ်လဲၣ် ဆိၣ်ဂ့ၤက့ၤသူၣ်ဘီၣ်သးစၢ်ကိးဒံကနီၢ်ဒဲး, တၢ်အိၣ်မူတၢ်လဲၤကျဲတဂၤလၢအလီၢ်ကျဲသနာ်ဝဲ, ဒ်တၢ်ကစီၣ်တၢ်ဟ့ၣ်ဂံၢ်ဘါ မုၢ်ထါအံၤသိၣ်လိပှၤအသိး, ပကဘၣ်ပူၤဖျဲးဒီးတၢ်အီၣ်တၢ်အီလၢတကြၢးတဘၣ်အသိး, ကစၢ်ဧၢ, ပထံၣ်မှံက့ၤခ့ခါဆၢကတီၢ်ခဲအံၤ သူၣ်ဘီၣ်သးစၢ်သ့ၣ်တဖၣ် တၢ်တၤတၢ်လၢပဆီ တၢ်လၢဟဲဘၣ်အိၣ်အါမးအကျါ, တၢ်အီၣ်တၢ်အီလၢတကြၢးတဘၣ်သ့ၣ်တဖၣ်စ့ၢ်ကီး အိၣ်ဖျါထီၣ်အကလုာ်ကလုာ်လီၤ. ဘၣ်ဆၣ်ဒီးကစၢ်ဧၢ, သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ဒုးပူၤဖျဲးဒီးတၢ်အီၣ်တၢ်အီလၢတကြၢးတဘၣ်သ့ၣ်တဖၣ်, အဝဲသ့ၣ်တဖၣ်စ့ၢ်ကီး ဒ်မူဒီးမၤတ့ၢ်ဝဲအဂ့ၤဒီးအဂ့ၤကတၢၢ်အသိး ကစၢ်ဧၢ, ကမ့ၢ်ပှၤသ့ၣ်တဖၣ်လၢ ကျဲးစၢးအိၣ်မူအဂ့ၤဒီးအဂ့ၤကတၢၢ်, ကမၤနၢၤကွံာ်တၢ်အီၣ်တၢ်အီလၢအတကြၢးတဘၣ်သ့ၣ်တဖၣ်, အတၢ်အိၣ်မူတၢ်လဲၤကျဲစ့ၢ်ကီး ကဘၣ်ဘျုးဘၣ်ဖှိၣ်လၢကစၢ်အစုတၢ်ဘၣ်ဘျုးတဂၤလၢအလီၢ်ကျဲသနာ်ဝဲ, အဝဲသ့ၣ်တဖၣ်စ့ၢ်ကီး ဒ်မ့ၢ်တ့ၢ်လံတၢ်အိၣ်ဖှိၣ်တၢ်ဃံတၢ်လၤအသိး, ပနာ်သပှၢ်တၢၢ်လၢခါဆူမဲာ်ညါစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဃံဝဲလၤဝဲလၢနီၢ်ခိဒီးလၢသူၣ်လၢသးကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. သူၣ်ဘီၣ်သးစၢ်ကိးဒံကနီၢ်ဒဲး အိၣ်ဒီးတၢ်တိာ်တၢ်ပညိၣ် တၢ်ဖံးတၢ်မၤသ့ၣ်တဖၣ်အိၣ်အါမးလီၤ. တၢ်လၢတိာ်ဝဲရဲၣ်ဝဲကျဲၤဝဲ တၢ်လၢဆိကမိၣ်ဒီးမံမီၢ်ဃာ်ဝဲသ့ၣ်တဖၣ်စ့ၢ်ကီး ကစၢ်ကမၤကျၢၢ်ဘၢန့ၢ်က့ၤလၢတၢ်လၢတၢ်ပှဲၤကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤပမိၢ်ခရံာ်တၢ်အိၣ်ဖှိၣ် တၢ်အိၣ်မူတၢ်လဲၤကျဲခါဆူမဲာ်ညါ ဆိၣ်ဂ့ၤပပၢ်သရၣ်ဒိၣ် ပှၤမၤသကိးတၢ်ကိးဒံကနီၢ်ဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးမ့ၢ်တ့ၢ်လံတၢ်အိၣ်ဖှိၣ်လၢဒိၣ်အသိး သုတမ့ၢ်တၢ်အိၣ်ဖှိၣ်လၢဒိၣ်ထဲ နီၢ်ခိဒီးနီၢ်ဂံၢ်တဂ့ၤ. မ့မ့ၢ်တခီလၢသူၣ်လၢသးစ့ၢ်ကီး ကဒိၣ်ထီၣ်ထီထီၣ်ခံမံၤခံထၢလၢာ်, ဒီးတၢ်အိၣ်ဖှိၣ်အံၤကအိၣ်ဂၢၢ်အိၣ်ကျၢၤဘၣ်ဒံး ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒံးလၢတၢ်ကိးကပၤဒဲးအဖီခိၣ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ မုၢ်ထါညါအံၤ ပပၢ်သရၣ်ဘိၣ်ထူလီၤ. ဟ့ၣ်ခီဟ့ၣ်နီၤပှၤယွၤကလုၢ်ကထါအဝဲဒၣ် ဆၢကတီၢ်ခဲအံၤတၢ်လဲၤခီဖျိ တၢ်ကွၢ်ဆၢၣ်မဲာ်အိၣ်လီၤ တအိၣ်ဘၣ်လၢအဟံၣ်ဃီအဒူသဝီဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ကဆိၣ်ဂ့ၤကတဲာ်ကတီၤအီၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်မ့ၢ်တ့ၢ်ပှၤမၤနၢၤတၢ်ဖံးတၢ်မၤတဂၤအသိး ကစၢ်ကတဲာ်ကတီၤတၢ်ဆိၣ်ဂ့ၤလၢပပၢ်တဂၤအံၤအဂီၢ် ဒီးဟံၣ်ဖိဃီဖိဒီးတၢ်အိၣ်ဖှိၣ်ဖိဒၣ်ဝဲစုာ်စုာ် တၢ်ဆိၣ်ဂ့ၤတမံၤခီကလီဘၣ်လၢအဝဲသ့ၣ်အလိၤကိးဒံကနီၢ်ဒဲး လီၤလီၤဆီဆီ ပဝဲယွၤအပှၤမုၢ်သ့ၣ်တဖၣ်စ့ၢ်ကီး ဖဲဒ်ပမ့ၢ်တၢ်အသိး တၢ်လၢပထံၣ် တၢ်လၢပနၢ်ဟူ တၢ်လၢဒုးသ့ၣ်နီၣ်ထီၣ်က့ၤပှၤ, တၢ်လၢပသးဝံၣ်တံၢ်လၢထါယူၢ်အဖျၢၣ်သ့ၣ်တဖၣ်စ့ၢ်ကီး, မ်ကမ့ၢ်က့ၤတၢ်လၢကရၢၢ်က့ၤသးတၢ်ဂံၢ်တၢ်ဘါလၢပှၤကိးဂၤဒဲးအဂီၢ်, မ်ကမ့ၢ်က့ၤတၢ်လၢမၤဂၢၢ်မၤကျၢၤက့ၤပတၢ်စူၢ်တၢ်နာ်, ပနၣ်ရံၣ်ပဆၢကတီၢ်လၢအိၣ်လီၤတဲာ်, ပဒိးအးလီၤပသးလၢကစၢ်စုပူၤ, ပပၢဆှၢကွံာ်အပှၤဒ်တၢ်ဘၣ်ကစၢ်အသး, လၢနဖိခွါခရံာ်မံၤအဃိပဃ့နၤ, တၢ်အဲၣ်ပၢ်ယွၤလၢမူခိၣ်ဧၢ. လၢကနၣ်စၢ် ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, လၢဒုးဂဲၤဆၢထၢၣ်ပှၤလၢကစၢ်အကလုၢ်ကထါ, ဒီးလၢပကစၢ်ခရံာ်အပူၤဒုးလၢဒုးပှဲၤပှၤ, ဒုးမ့ၢ်ပှၤတၢ်လၢပကြၢးမ့ၢ်တၢ်အံၤ ခီဖျိလၢအတၢ်ပှ့ၤက့ၤပှၤ ခီဖျိပှၤနစၤရ့းဖိယ့ၣ်ၡူးခရံာ်, ဒီးတဟါညါအံၤ ခီဖျိလၢပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ်လၢ ပပာ်အီၤလၢခရံာ်အမဲာ်ညါလၢခရံာ်အပူၤ, ကစၢ်ခရံာ်ကမူလၢအဝဲသ့ၣ်ကိးဂၤဒဲးအပူၤ လဲၤခီဖျိကွၢ်ဆၢၣ်မဲာ်တၢ်လၢကစၢ်အဂံၢ်ဘါ, ဖိခွါဆူၣ်သီသီလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ 12 ဂီၤတဂီၤ, ဃုာ်ဒီးတၢ်မၤလိမၤဒိး ဃုာ်ဒီးဒီပုၢ်ဝဲၢ်သ့ၣ်တဖၣ် မိၢ်ပၢ် အဒိၣ်ကတၢၢ် ပှၤလၢအဘၣ်ထွဲဒီးကိးဒံနီၢ်ဂၤဒဲး, ဒီးသူၣ်စၢ်သးဘီၣ်လၢဟဲတတုၤဒီးအိၣ်လၢတၢ်ဖံးတၢ်မၤလီၢ်သ့ၣ်တဖၣ်, ခီဖျိလၢတၢ်အိၣ်သးအမံၤမံၤအဃိ ဘၣ်လဲၤအိၣ်လၢတၢ်လီၢ်အဂုၤအဂၤသ့ၣ်တဖၣ်, ဒီးသူၣ်စၢ်သးဘီၣ်လၢဆၢထၢၣ်လၢကစၢ်ခီၣ်ထံးမဲာ်ညါ တနီၤမ့ၢ်ပှၤမၤလိတၢ်လၢကစၢ်ကလုၢ်ကထါကၠိ, တနီၤမ့ၢ်ပှၤမၤလိတၢ်လၢ online class သ့ၣ်တဖၣ်, တနီၤမ့ၢ်ပှၤလၢအမၤလိတၢ်လၢ private school သ့ၣ်တဖၣ်, တနီၤလၢပဒိၣ်ကၠိသ့ၣ်တဖၣ် အိၣ်ဝဲဒၣ်စ့ၢ်ကီး, ယွၤတၢ်ဆိၣ်ဂ့ၤကလီၤဘၣ်အဝဲသ့ၣ်ကိးဒံနီၢ်ဂၤဒဲး မုၢ်တနံၤကမ့ၢ်ပှၤခိၣ်ဒိၣ်နၢ်လဲၢ် ပှၤမံၤဟူသၣ်ဖျါ ပှၤဖျိးဆိတုၤလၢပၢထံပၢကီၢ်သ့ၣ်တဖၣ် ဒီးဆီတလဲကွံာ် တၢ်က့ၢ်ဂီၤလၢအခံသ့ၣ်တဖၣ်ကိးဆူတၢ်ဘၣ်ကစၢ်ယွၤသးကသ့, ဒီးမိၢ်ပၢ်သ့ၣ်တဖၣ်ကိးဂၤဒဲး, ဒီးတဟါညါကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤလၢကစၢ်ကလုၢ်ကထါ, လီၤဆီဒၣ်တၢ်ပသရၣ်ဘိဒီးဒူၣ်ဖိထၢဖိ ဒီးသးစၢ်တၢ်အိၣ်ဖှိၣ်သရၣ်ဒီးဒူၣ်ဖိထၢဖိ ဒီးပှၤလၢအမၤသကိးတၢ်ကိးဒံနီၢ်ဂၤဒဲးလၢတဟါညါအံၤ, ဒီးပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်လၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, တၢ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဂၤဒဲး တုၤတတီၤဒီးသူၣ်စၢ်သးဘီၣ်သ့ၣ်တဖၣ်